တၢ်ဘျုးဒိၣ်နီၢ်မးန့ၣ်လီၤ. အဆိန့ၣ် သးခုဒီးစံးဘျုးဘၣ် ကစၢ်သးဘိယွၤဒိၣ်နီၢ်မး လၢပဒိးန့ၢ်ဘၣ်ကဒီး မုၢ်ဂီၤဃံလၤအသီတနံၤ ဒီးတကးဒံးဘၣ် ပအိၣ်ဘၣ်လၢအဂၢၤပူၤ ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးကစၢ်သးဘိယွၤအဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဆိလီၤ ပဝဲကိးဒံနီၢ်ဂၤဒဲး ပကဆၢဂ့ၤဆၢဝါလိာ်သကိးပသး ဒီးပကစၢ်ခရံာ်သးဘိလၢအဆိ လၢနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးလီၤ. ပဝဲကဒဲကဒဲ ပကဆၢဂ့ၤဆၢဝါလိာ်သကိးပသးလီၤ. ပဝဲလၢတနီၤလၢပအိၣ်ဖဲ တၢ်လီၢ်ဖဲအံၤမ့ၢ်ဂ့ၤ, ဒီးလၢပထံလီၢ်ကီၢ်ပူၤအဂီၢ်န့ၣ် မ့ၢ်ဝဲဒၣ်ဂီၤလၢအဂ့ၤလီၤ. တၢ်ဘျုး, ဒီးပဒီပုၢ်ဝဲၢ်တနီၤအဂီၢ်ဒုန့ၣ် နံၤလၢအဂ့ၤလံ, ဒီးတနီၤဟါလၢအဂ့ၤ, ဒီးတနီၤနၤလၢအဂ့ၤန့ၣ်လီၤ. အခဲအံၤန့ၣ် ပကလဲၤသကိးဆူ ပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ပၢ်သးဘိဘျုးဖှိၣ်ဒိၣ်နီၢ်မး လၢပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ပဂဲၤဆၢထၢၣ်အီၤန့ၣ်လၢကစၢ်သးဘိယွၤအဂံၢ်အဘါ, ပဂဲၤဆၢထၢၣ်ဒီးပလၢပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ပၢ်ဧၢ, တကးဒံးဘၣ် ပဝဲကစၢ်ဖိမုၣ်ဖိခွါသ့ၣ်တဖၣ်လီၤ. ပအိၣ်ဝဲဒၣ်လၢတၢ်လီၢ်အါပူၤအါတီၤ, ပနၣ်ရံၣ်နၢ်ဖီသ့ၣ်တဖၣ်ဒ်ဒ်သိးသိးဘၣ်. သနာ်က့ မ့ၢ်လၢကစၢ်သးဘိယွၤအဘျုးတၢ်ဆိၣ်ဂ့ၤအဃိန့ၣ်, လၢသးတဖျၢၣ်ဃီန့ၣ် ပအိၣ်ဘၣ်လၢကစၢ်အခီၣ်ထံးမဲာ်ညါ, ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးကစၢ်သးဘိယွၤအဃိပၢ်ဧၢ, တၢ်ဘျုးလီၤ. ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါ လၢအအိၣ်လၢကစၢ်အခီၣ်ထံးမဲာ်ညါကိးဒံနီၢ်ဂၤဒဲး, ဟ့ၣ်ဘၣ်ဝဲမ့ၢ်သ့ၣ်လၢနီၢ်ခိဂံၢ်ဘါနီၢ်သးအဂံၢ်ဘါလၢလၢပှဲၤပှဲၤ, ဒီးကစၢ်သးမုၢ်စီဆှံ မၤတၢ်လၢပသူၣ်ကံၢ်ပသးလဲပူၤ, ကန့ၢ်ဝဲမျးကယၤပှဲၤပှဲၤအဂီၢ်, ဆိၣ်ဂ့ၤသးကညီၤဒီးမၤစၢၤပှၤန့ၣ်တက့ၢ်. ကစၢ်အကလုၢ်ကထါလၢပကနၢ်ဟူအီၤစ့ၢ်ကီးန့ၣ်ပၢ်ဧၢ, ပနၢ်ဟူအီၤဝံၤဒီးသုတဝံၤဖဲအံၤတဂ့ၤ, မ့ၢ်တခီန့ၣ် ပကတိၢ်န့ၢ်အီၤဂ့ၤကတၢၢ်, တုၤလၢပသူၣ်ကံၢ်ပသးလဲပူၤအဂီၢ် ဆိၣ်ဂ့ၤသးကညီၤဒီးမၤစၢၤပှၤ, ဒီးပကမူထွဲအီၤဂ့ၤကတၢၢ်, မ့ၢ်ဘၣ်ကစၢ်သးဘိယွၤအသးဒီး ပကဟ့ၣ်ခီဟ့ၣ်နီၤဘၣ်ဒ်လၢပခိၣ်ပဃၢၤအီၤပၢ်ဧၢ, ဝံသးစူၤလီၤ ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်မုၢ်ဂီၤနၣ်ရံၣ်အံၤ, ပသရၣ်လၢကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါစ့ၢ်ကီး ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ဒူသးဒူလၢလၢပှဲၤပှဲၤန့ၣ်တက့ၢ်. တၢ်ထုကဖၣ်သူၣ်ကံၢ်ကညး ကမ့ၢ်တၢ်ဟဲလၢပၢ်အအိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤအသးအဂီၢ် ပၢ်ဝံသးစူၤလီၤ. ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤစ့ၢ်ကီး ကမ့ၢ်ဒၣ်ဝဲတၢ်လုၢ်လၢဘၣ်ကစၢ်သးဘိယွၤအသးအဂီၢ် ဝံသးစူၤ ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ပၢ်ဧၢ, မုၢ်ဂီၤနၣ်ရံၣ်အံၤ ပတၢ်လုၢ် ကမ့ၢ်ဒၣ်ဝဲတၢ်လုၢ်ဆိးကဲၤနၢမူလၢထီၣ်ဘးဆူ ကစၢ်သးဘိယွၤအအိၣ်အဂီၢ် ဝံသးစူၤလီၤ. အိၣ်ဒီးပှၤ, ပၢၤပှၤ, ထူၣ်စုနဲၣ်ကျဲပှၤ, ဆိၣ်ဂ့ၤပှၤ, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ပစံးဘျုးနၤ, ဒီးပဒိးအၢၣ်လီၤတၢ်ခဲလၢာ်လၢနစုပူၤလီၤပၢ်ဧၢ, အၤမ့ၣ်. ပဝဲကိးဒံနီၢ်ဂၤဒဲး, ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ်, မုၢ်ဂီၤနၣ်ရံၣ်အံၤ ပထါသးဝံၣ်နီၣ်ဂံၢ်န့ၣ် တုၤဝဲဒၣ်လၢ 500, 500, တုၤအဟဲလီၤ, အိၣ်ဝဲဒၣ်သၢဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. တုၤအဟဲလီၤ, တုၤအဟဲလီၤ, ဒီးပၢ်ဖိအတၢ်မျၢ်, တၢ်မျၢ်ကဲလၢ တၢ်မျၢ်လၢနီၢ် အတၢ်အဲၣ်ဒၣ်ဝဲ, လံာ်စီဆှံ ဒိၣ်နီၢ်မးလီၤ. စံးဘျုးစံးဖှိၣ်ဘၣ် ယွၤပှၤဂီၢ်မုၢ် ယွၤပှၤစီဆှံကိးဒံနီၢ်ဂၤဒဲး လၢအသးအိၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ဒီးပဖိမုၣ်လၢဆှၢပှၤလၢတၢ်ဒ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ပကဖးဒိကနၣ်လံာ်စီဆှံတဆၢ ဒ်ပသရၣ်လၢကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါဃုထၢတ့ၢ်လံဝဲအသိးလီၤ. ဖျါဖဲယိၤဟၣ် 3 အဆၢဖိ 16, ယိၤဟၣ် 3 အဆၢဖိ 16, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. မုၢ်ဂီၤနၣ်ရံၣ်အံၤ ပှၤလၢကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ် ပဖိဒိၣ်ပသရၣ်ပိာ်ဒါမုၣ်လီၤ. ခဲအံၤပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. တအါဆိ ပဆၢဂ့ၤဆၢဝါလိာ်သကိးပသးလၢဂီၤမုၢ်မုၢ်န့ၣ်လီၤ. ပသးခုဒိၣ်မးလၢတနံၤအံၤ ပဂဲၤဆၢထၢၣ်လၢဂီၤ, ပချုးန့ၢ်ဒံးမုၢ်နံၤဃံလၤအသီတနံၤ, လၢပှဲၤမးဒီးမုၢ်နံၤအသီ, တၢ်မုၢ်လၢ်အသီ, တၢ်ဂံၢ်တၢ်ဘါလၢအသီ, တၢ်သူၣ်ခုသးခု, တၢ်သူၣ်မံသးမုာ်လၢအသီ, တၢ်ဆိၣ်ဂ့ၤအသီ, တၢ်သူၣ်ကညီၤသးကညီၤအသီ, တၢ်အဲၣ်လၢအသီ, ကစၢ်အတၢ်အဲၣ်တၢ်သူၣ်အိၣ်သးအိၣ်လၢအသီတနံၤ, လၢပှဲၤမးဒီးတၢ်မၤနၢၤအသီလၢပကလဲၤခီဖျိအီၤတနံၤအဃိန့ၣ်ဒီး တၢ်ဘျုးဒိၣ်မးန့ၣ်လီၤ. ပနီၢ်ကစၢ်ဒၣ်ဝဲ အဆိန့ၣ်ဒီးယအဲၣ်ဒိးတဲတစဲးလီၤ. လၢအပူၤကွံာ် မုၢ်ဂၤတနံၤဒီး ပဟဲအိၣ်ဝဲဒၣ်ဖဲအံၤ ပဟဲထီၣ်လၢ 7 လါဘဲ အဆၢကတီၢ် 8 လါဘဲ, ဒီးအိၣ်ဖဲအံၤလဲၤဝဲဒၣ်တဘျုးလါ, မုၢ်နံၤမုၢ်သီလါသ့ၣ်တဖၣ်လၢာ်ကွံာ်ဝဲဒၣ် တကတီၢ်ဃီစးထီၣ်လၢတလါဘဲန့ၣ်ဒီး က့ၤလီၤကဒါကးဆူလၢၢ်ဒိၣ် ဖဲန့ၣ်ဆၢကတီၢ်အိၣ်ဘၣ်ဆိးဘၣ် တုၤလၢအပူၤကွံာ် လါဒံၣ်စဲဘၢၣ်ထီၣ် ဒီးဒ်န့ၣ်အသိး ပထံၣ်ဘၣ်လၢတၢ်အိၣ်သးတၢ်မၤအသးလၢမုၢ်မဆါတနံၤအံၤ တမ့ၢ်လၢတၢ်လီၢ်တတီၤဘၣ်လၢဟီၣ်ခိၣ်ဒီတဘ့ၣ်ဒီတဖျၢၣ်လီၤ. လၢထံဂုၤကီၢ်ဂၤဒၣ်လဲာ် ပထံၣ်ဘၣ် တၢ်မၤအသးတၢ်အိၣ်သးသ့ၣ်တဖၣ်စ့ၢ်ကီး ပထံၣ်ဘၣ်စ့ၢ်ကီးန့ၣ်လီၤ. တကတီၢ်ဃီ ပအိၣ်ဒီး ပအိၣ်လၢလၢၢ်ဒိၣ်ဆၢကတီၢ်န့ၣ်ဒီး ပှၤဃ့ၢ်ထီၣ်ဝဲဒၣ်အါမး ဒီးဒ်န့ၣ်အသိးလၢ ပဝဲတဖၣ်စ့ၢ်ကီးန့ၣ်ဒီး ပကဃ့ၢ်ထီၣ်န့ၣ်ဒီး ပနာ်လၢတညီတပှၢ်ဘၣ်. ပဆိကမိၣ်သး ပကဃ့ၢ်တနံၤတနံၤ ပကဆိကမိၣ်သးတၢ်ကသီၣ်ကသဲဖဲလဲၣ်တနၤတနၤ ဘၣ်ဆၣ်သနာ်က့ လၢတၢ်တပာ်သးအပူၤန့ၣ်ဒီး ကစၢ်ကတဲာ်ကတီၤန့ၢ်ပှၤ မုၢ်နံၤမုၢ်သီ ကတဲာ်ကတီၤန့ၢ်ပှၤတၢ်လဲၤတၢ်က့ၤတၢ်အိၣ်တၢ်ဆိးလီၤ. ပကွၢ်ကဒါက့ၤလၢအပူၤကွံာ်အံၤန့ၣ်ဒီး ပကဟဲဒၣ်လၢၢ်ဒိၣ်တတီၤအူလီၤန့ၣ်ဒီး တံာ်တာ်တအါဂီၢ်ဘၣ်. တံာ်တာ်ဒၣ် 2 နၣ်ရံၣ် 3 နၣ်ရံၣ်ဖိကျဲဒီးတုၤလီၤ. တဘျီအံၤန့ၣ်ဒီး နကဟဲအီၤန့ၣ်ဒီး တၢ်လဲၤတၢ်က့ၤအီၤန့ၣ် တညီတပှၢ်ဘၣ်. ပဟဲလီၤလၢၢ်ဒိၣ်ဒီး ပဘၣ်ဟဲမံဒၣ်ဟီၣ်ခိၣ်ဂီၤလီၤ. ပဟဲမံဟီၣ်ခိၣ်ဂီၤ ဒီးတၢ်စူၤတၢ်အုၣ်တခီန့ၣ်ဘၣ်လၢတၢ်စူၤဆၢကတီၢ် ဒီးအသီတနံၤဒီးပဟးထီၣ်ဟီၣ်ခိၣ်ဂီၤဒီး ပဟဲလၢ ပကခီချံစ့ၢ်ကီးန့ၣ်ဒီးအိၣ်ဒီး ပတၢ်ကီတၢ်ခဲလီၤ. ပဆိကမိၣ်သးလၢပှၤသ့ၣ်တဖၣ်အံၤဒုး တဟ့ၣ်ပှၤလၢၤဘၣ်. ဘၣ်ဆၣ်သနာ်က့န့ၣ်ဒီး ပှၤတဲသကိးတၢ်လၢခံန့ၣ်ဒီး ပဒိးန့ၢ်ဘၣ်တၢ်ပျဲ, ဒီးပဟဲတုၤ ပဟဲဟီၣ်ခိၣ်ဂီၤဒီးတုၤဒၣ်လၢတီအူန့ၣ်ဒီး ကဘၣ်ဝဲဒၣ်ဒီနံၤလီၤ. ပဟဲတုၤန့ၣ်ဒီးမုၢ်ဟါအဃိန့ၣ်ဒီး လၢတၢ်ခဲလၢာ်တၢ်ကီတၢ်ခဲတၢ်ကိၢ်တၢ်ဂီၤအပူၤန့ၣ်ဒီး ပမၤတၢ်မနုၤတသ့ဘၣ်. ဘၣ်ဆၣ်ကစၢ်ယွၤ မ့ၢ်ကစၢ်ထဲတဂၤလၢအကတဲာ်ကတီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအသီ, ပဟဲတဘျီဃီဒီးပဟဲတုၤဘၣ်လၢတၢ်လီၢ်ဖဲအံၤ လၢမဟါတနံၤဒီးပသရၣ်ဒိၣ်နီၢ်ကစၢ်ဒၣ်ဝဲ ကိးယၤဒီး မၢဒၣ်ယဟံးတၢ်ဆၢတၢ်ကတီၢ်လၢတဂီၤအံၤအဃိန့ၣ် ယစံးဘျုးက့ၤကစၢ်ယွၤအဘျုးအဖှိၣ်လၢအဘၣ်ပှၤလၢအဒိၣ်အအါ လၢပဂံၢ်တသ့ဒီးဒ်န့ၣ်အသိး ပစံးဘျုးကစၢ်လၢတၢ်ခဲလၢာ်အဖီခိၣ်န့ၣ်လီၤ. ဒ်လံာ်စီဆှံလၢပနီၢ်သရၣ်မုၣ်ဖးထီၣ်ဝဲမုၢ်ကၢၢ်န့ၣ်ဒီး ယိၤဟၣ်ခိၣ် 3 ဆၢဖိ 16, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိတုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. လံာ်စီဆှံတဆၢအံၤ ဖဲလၢ December အလါမ့ၢ်ဂ့ၤ, ဒီးတမ့ၢ် December အလါမ့ၢ်ဂ့ၤ, မ့ၢ်ဒၣ်လံာ်စီဆှံလၢအရ့ဒိၣ်တဆၢစ့ၢ်ကီးန့ၣ်လီၤ. မ့ၢ်ဒၣ်တၢ်အရ့ဒိၣ် ဒီးဒ်န့ၣ်အသိး ဘၣ်တၢ်လံာ်စီဆှံတဆၢအံၤကဟ့ၣ်ပှၤတၢ်သးခုတၢ်သူၣ်မံသးမုာ်ခီဖျိလၢ အတၢတထံၣ်န့ၣ်မ့ၢ်ဒၣ်တၢ်အဲၣ်တၢ်ကွံ, တၢ်အဲၣ်တၢ်ကွံ, ကစၢ်ယွၤဟ့ၣ်ပှၤတၢ်အဲၣ်တၢ်ကွံ, ခံထံၣ်တထံၣ်န့ၣ်မ့ၢ်ဒၣ်တၢ်ကပီၤ, သၢထံၣ်တထံၣ်န့ၣ်မ့ၢ်ဝဲဒၣ်တၢ်မုၢ်လၢ်အသီလၢကစၢ်ဟ့ၣ်ပှၤ, လွံၢ်ထံၣ်တထံၣ်န့ၣ် မ့ၢ်ဝဲဒၣ်တၢ်ဃူတၢ်ဖိးတၢ်မုာ်တၢ်ပၢၤ, ဒီးယဲၢ်ထံၣ်တထံၣ်န့ၣ်မ့ၢ်ဒၣ်တၢ်သူၣ်ခုသးခုတၢ်သူၣ်မံသးမုာ်န့ၣ်လီၤ. လံာ်စီဆှံတဆၢအံၤပာ်လီၤဝဲဒၣ်တၢ်ဂ့ၢ် ခရံာ်အိၣ်ဖျဲၣ်အတၢ်ပညိၣ်, ခရံာ်အိၣ်ဖျဲၣ်အတၢ်ပညိၣ်, လံာ်ယိၤဟၣ်အခိၣ် 3 အဆၢဖိ 16 စံးဝဲဒၣ် ယွၤအဲၣ်အခိၣ်ဖိတုၤအဟ့ၣ်လီၤကွံာ်အဖိခွါတဂၤ ထဲတဂၤလၢအကဘၣ်တူၢ်တၢ်ဒဲးဘး ဒီးတူၢ်သံအသးလၢပဂီၢ်န့ၣ်လီၤ. ဘၣ်မနုၤအဃိလၢကစၢ်ယွၤအဲၣ်ပှၤဟီၣ်ခိၣ်ဖိလဲၣ်. ကစၢ်ဘၣ်မနုၤအဃိလၢကစၢ်ယွၤအဲၣ်ပှၤဟီၣ်ခိၣ်ဖိလဲၣ်. ကစၢ်ယွၤအတၢ်အဲၣ်ပှၤဟီၣ်ခိၣ်ဖိန့ၣ် မ့ၢ်ဒ်သိးပှၤဟီၣ်ခိၣ်ဖိအသုတတုၤလၢတၢ်ဟးဂူာ်ဟးဂီၤတဂ့ၤဒီး အဝဲဒၣ်အဲၣ်ပှၤန့ၣ်လီၤ. ခီဖျိလၢပှၤဟီၣ်ခိၣ်ဖိတဖၣ်အိၣ်မူလၢတၢ်တဒိကနၣ်အဃိ, တၢ်တဒိကနၣ်ယွၤကလုၢ်ဘၣ်ဒီး အိၣ်မူလၢတၢ်ဒဲးဘးအသး လူၤဖဲအသး မၤဖဲအသး လၢဟီၣ်ခိၣ်ဒီးကစၢ်ယွၤပျဲလီၤဝဲဒၣ်ဝံကလူးသ့ၣ်တဖၣ်လၢကဟဲတဲဘၣ်ပှၤဟီၣ်ခိၣ်ဖိတဖၣ်လၢယွၤတၢ်ဘၣ်အသးဘၣ်ဆၣ် ပှၤဟီၣ်ခိၣ်ဖိတဖၣ်တဒိကနၣ်ဘၣ်အမဲာ်ညါ မၤသံမၤဝီလိာ်အသး ထီဒုၣ်ထီဒါလိာ်အသး, ဒီးဒ်န့ၣ်အသိး ယ့ၣ်ၡူးခရံာ်လၢအစီဆှံတဂၤအံၤ ဘၣ်တူၢ်တၢ်နးတၢ်ဖှီၣ်လၢပဂီၢ် လၢပတၢ်ကမၣ်အဃိဒီး ဒ်န့ၣ်အသိး ပကမၤလိဝဲဒၣ်တၢ်ဂ့ၢ်လၢဂီၤဒီးဆၢကတီၢ်နၣ်ရံၣ်အံၤန့ၣ်ဒီး သၢဘီဖိန့ၣ်လီၤ. ခရံာ်အိၣ်ဖျဲၣ်ထီၣ်ဒ်သိးကဃုက့ၤပှၤဟီၣ်ခိၣ်ဖိလၢအလီၤမၢ်တဖၣ်, ခရံာ်အိၣ်ဖျဲၣ်ထီၣ်ဒ်သိးအကဃုက့ၤပှၤဟီၣ်ခိၣ်ဖိလၢအလီၤမၢ်တဖၣ်. ပမ့ၢ်ကွၢ်ဖဲလံာ်ရိမ့ၤအဆၢဒိၣ် 3 အဆၢဖိ 23 န့ၣ်ဒီး ပှၤခဲလၢာ်မၤတၢ်ဒဲးဘးဒီးတချုးန့ၢ်ဘၣ်ယွၤအလၤကပီၤဘၣ်. ပှၤခဲလၢာ်မၤတၢ်ဒဲးဘးဒီးတချုးန့ၢ်ဘၣ်ယွၤအလၤကပီၤဘၣ်. ပကကွၢ်က့ၤဖဲ 1 မိၤၡ့အဆၢဒိၣ် 2, 3 အပူၤ, ခီဖျိလၢမိၢ်ဒိၣ်ပၢ်ဒိၣ် အံၤဒီးစီၤအၤဒၣ် လၢတၢ်တဒိကနၣ်န့ၣ်ဒီးပနၢ်ဟူဘၣ်လီၤ. ဒီးတၢ်လီၢ်လၢကစၢ်မၤလိာ်တ့ၢ်အီၤ, ဒီးကစၢ်တၢ်လီၢ်လၢကစၢ်ဟ့ၣ်တ့ၢ်အီၤသ့ၣ်တဖၣ်န့ၣ်ဒီး မ့ၢ်တၢ်လၢအဃံအလၤ မ့ၢ်တၢ်လၢအမုာ်အပၢၤလီၤ. တၢ်အီၣ်တၢ်အီသ့ၣ်တဖၣ်န့ၣ်ဒီး မ့ၢ်တၢ်လၢအလၢအဝဲပှဲၤဝဲလီၤ. ဒီးခီဖျိလၢအဝဲတဒိကနၣ်တၢ်အဃိ သ့ၣ်တထံးလၢအီၣ်ဘၣ်ဝဲန့ၣ်ဒီး ဒ်ပဟဲထီၣ်ဘၣ်ဘၢၣ်စၢၤဒၣ်မဟါန့ၣ်ဒီး ပသရၣ်ဒိၣ်နီၢ်ကစၢ်ဒၣ်ဟ့ၣ်ဃီဟ့ၣ်နီၤပှၤကစၢ်အကလုၢ်ကထါတကတီၢ်ဃီဃုာ်ဒီးတၢ်လဲၤခီဖျိတၢ်အုၣ်သးသ့ၣ်တဖၣ် တဲဝဲဒၣ်လၢ တၢ်အုၣ်တဒုဒီးအကစၢ်တဖၣ်လီၤ. ဖဲအကစၢ်ကဟးလီၤဆၢကတီၢ်န့ၣ်ဒီး မၢလိာ်ဝဲဒၣ်လၢ အီၣ်တၢ်တဂ့ၤ, အဝဲန့ၣ်ဒီးထံၣ်ဒၣ်တကွံသၣ်, ဒီးတကွံသၣ်ဒ်န့ၣ် မံဒီးနၢမူနၢဆှီဘၣ်ပှၤမုၢ်လီၤ. ဖဲန့ၣ်ဆၢကတီၢ်န့ၣ် တၢ်အုၣ်အီၤဒ်န့ၣ် တဲဝဲဒၣ်လၢ အကစၢ်မၢလိာ်အီၤ, အကစၢ်မၢလိာ်အီၤန့ၣ်ဒီးသ့ၣ်ညါကဆီဒီး ဘၣ်ဆၣ်တၢ်နၢမူ အဲၣ်ဒိးလဲၤနၢမူဝဲ, လၢခံန့ၣ်ဒီးအဲၣ်ဒိးအီၣ်ကွၢ်ဝဲအဘ့ၣ်တစဲး, ဒီးအီၣ်ကွၢ်ဝဲအဘ့ၣ်တစဲးဒီးလၢခံန့ၣ်ဒီး ပသ့ၣ်ညါလီၤ. နၢမူနၢဆှီလီၤဒ်န့ၣ်ဒီး တၢ်ကထုးန့ၢ်အသူၣ်အသးအဝဲန့ၣ်ဒီးကိးဝဲဒၣ်လီၤ. ဒ်န့ၣ်အသိးလီၤ. နီၢ်အံၤဒီးစီၤအၤဒၣ်စ့ၢ်ကီး ကစၢ်မၤလိာ်တ့ၢ်အီၤလၢလၢပှဲၤပှဲၤလီၤ. သ့ၣ်တထံးလၢအီၣ်အသၣ်န့ၣ်ဒီးအီၣ်တဂ့ၤ, အီၣ်န့ၣ်ဒီးနကသံလီၤ. ဖဲန့ၣ်ဆၢကတီၢ် တၢ်ကတိၤလၢအီၣ်အလီၢ်န့ၣ်ဒီး အီၣ်တဂ့ၤအီၤန့ၣ် ပၢနုာ်လၢအီၣ်တက့ၢ် လၢမုၢ်နံၤခံကတၢၢ်အီၤန့ၣ် ဒ်အဝဲနီၢ်ကစၢ်ဒၣ်အီၤန့ၣ်ဒီး လၢခံန့ၣ်ကဲထီၣ်က့ၤတၢ်ကီတၢ်ခဲန့ၣ်လီၤ. ဘၣ်ဆၣ်ဒီးလၢအီၣ်တဂ့ၤအဂီၢ်န့ၣ် ဒုးကဲထီၣ်လၢအီၣ်န့ၣ် ပက ဒ်န့ၣ်အသိး ပဝဲသ့ၣ်တဖၣ်စ့ၢ်ကီး တၢ်လၢမၤတဂ့ၤအဂီၢ် ပမ့ၢ်မၤကကဲထီၣ်ပှၤတၢ်ကီတၢ်ခဲသၢပှၢ်တၢၢ်န့ၣ်လီၤ. နီၢ်အံၤဒီးစီၤအၤဒၣ်အတၢ်လီၤမၢ်အီၤန့ၣ် တမ့ၢ်တၢ်လီၤမၢ်လၢနီၢ်ခိဘၣ်, လီၤသူၣ်လီၤမၢ်ဝဲဒၣ်လၢသူၣ်လၢသးန့ၣ်လီၤ. လီၤမၢ်ဒၣ်လၢသူၣ်လၢသးန့ၣ်လီၤ. ဒီးဒ်န့ၣ်အသိး တၢ်ပာ်ထီၣ်ထီပသးမ့ၢ်အိၣ်လၢပပူၤ, တၢ်သူၣ်ဒိၣ်သးဟ့မ့ၢ်အိၣ်လၢပပူၤ, တၢ်စၢဃာ်ပှၤဂၤတၢ်ကမၣ်မ့ၢ်အိၣ်လၢပပူၤ, တၢ်အဲၣ်လီၤထဲဒၣ်ပနီၢ်ကစၢ်ဒၣ်ဝဲမ့ၢ်အိၣ်လၢပပူၤအဃိသတးဒီး ပသ့ၣ်ညါလၢပကျဲခဲလၢာ်န့ၣ်ဒီးကမၣ်လီၤ. ထဲတမံၤစ့ၢ်ကီးန့ၣ်ဒီး ပသ့ၣ်ညါလၢ ကစၢ်ယွၤန့ၣ်ဒီးအဲၣ်ပှၤဒီးဟ့ၣ်လီၤအဖိခွါထဲတဂၤန့ၣ်ဒီးဟ့ၣ်ပှၤဒီး ဟ့ၣ်လီၤက့ၤပှၤဒီးပကဲထီၣ်ဘၣ်က့ၤပှၤစီဆှံလၢအဃိ ဆိန့ၣ်ဒီး အဃိ ပစံးဘျုးက့ၤကစၢ်ဒိၣ်မးန့ၣ်လီၤ. ပကွၢ်ဖဲလံာ်လူၤကၣ်အဆၢဒိၣ် 1 အဆၢဖိ 8, လံာ်လူၤကၣ် 19 အဆၢဖိ 8 တုၤလၢ 10 ပာ်ဖျါန့ၢ်ပှၤတၢ်မနုၤအဂ့ၢ်လဲၣ်. ပသ့ၣ်ညါဘၣ်ကိးဒ်နီၢ်ဂၤဒဲးလီၤ. စီၤစးဃဲအဂ့ၢ်န့ၣ်လီၤ. စီၤစးဃဲမ့ၢ်ပှၤဃ့သွဲအခိၣ်ဒီး မ့ၢ်ပှၤတဂၤလၢအီၣ်ဘျံးအီၣ်ကဘျၣ်ဒၣ်ပှၤဖှီၣ်ဖိယာ်ဖိသ့ၣ်တဖၣ်အတၢ်န့ၣ်လီၤ. ဒီးပှၤပာ်အီၤဒ်ပှၤတၢ်ဒဲးဘးတဂၤအသိး စီၤစးဃဲအတၢ်လီၤမၢ်န့ၣ် တမ့ၢ်တၢ်လီၤမၢ်လၢနီၢ်ခိဘၣ်. အဝဲအတၢ်လီၤမၢ်န့ၣ်ဒီးမ့ၢ်ဒၣ်လၢ တၢ်လီၤမၢ်လၢနီၢ်သးလၢခံန့ၣ်ဒီး ကစၢ်ခရံာ်ဟဲဃုက့ၤအီၤန့ၣ်လီၤ. ဘၣ်ဆၣ်ဖဲလၢကစၢ်ခရံာ်ဃုက့ၤအီၤဆၢကတီၢ်န့ၣ်ဒီး မ့ၢ်ပှၤလၢအဒိကနၣ်ကစၢ်ဒီးအၢၣ်လီၤတူၢ်လိာ်ကစၢ်လီၤ. မ့တမ့ၢ်ပှၤလၢဒိကနၣ်ကစၢ်ဒီးအၢၣ်လီၤတူၢ်လိာ်ကစၢ်န့ၣ်ဒီး ကလဲၤခီဖျိဝဲဒၣ် ကဘၣ်ကွၢ်ဆၢၣ်မဲာ်ဒၣ်တၢ်ကီတၢ်ခဲစ့ၢ်ကီးန့ၣ်လီၤ. ပီၢ်ယၢ်လီၤက့ၤအသးလၢကစၢ်ခီၣ်ထံးမဲာ်ညါအသိးန့ၣ်ဒီး အဝဲတုၤဘၣ်ဒၣ်လၢကစၢ်ခီၣ်ထံးမဲာ်ညါန့ၣ်လီၤ. ပတၢ်ဂ့ၢ်ဖိခံထံၣ်တထံၣ်န့ၣ်မ့ၢ်ဝဲဒၣ် ခရံာ်အိၣ်ဖျဲၣ်ထီၣ်ဒ်သိး ပှၤဟီၣ်ခိၣ်ဖိကသ့ၣ်ညါက့ၤယွၤ, ပှၤဟီၣ်ခိၣ်ဖိ ပဝဲပှၤဟီၣ်ခိၣ်ဖိသ့ၣ်တဖၣ်ကသ့ၣ်ညါက့ၤယွၤ ခီဖျိလၢတၢ်ဒဲးဘးတဖၣ်အါထီၣ်အဃိ, ဒီးပတၢ်သ့ၣ်ညါယွၤတဖၣ်တအိၣ်လၢၤဘၣ်. ဘၣ်ဆၣ်ဒီးဒ်သိးပကသ့ၣ်ညါက့ၤယွၤအတၢ်ဘၣ်အသးအဂီၢ်, အိၣ်မူက့ၤဒ်တၢ်ဘၣ်ကစၢ်ယွၤအသးအဂီၢ်န့ၣ်တက့ၢ်. ကစၢ်ယ့ၣ်ၡူးခရံာ်ဟဲ ကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ်ထီၣ်လၢပဂီၢ်န့ၣ်, တုၤမ့ၢ်ကစၢ်ယ့ၣ်ၡူးခရံာ် ဒုးသ့ၣ်ညါက့ၤပှၤလၢ အဝဲဒၣ်မ့ၢ်တၢ်တီတၢ်လိၤ မ့ၢ်ကွၢ်ဖဲလံာ်ယိၤဟၣ် 14 အဆၢဖိ 6 ဒီး 7 န့ၣ် ကစၢ်ယ့ၣ်ၡူးခရံာ်အတၢ်အၢၣ်လီၤအိၣ်ဒီးပှၤလီၤတံၢ်လီၤ. ယဲဒၣ်အံၤယမ့ၢ်ကျဲဒီးတၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်လၢပၢ်န့ၣ်ဒီး ပှၤတဟဲဘၣ်ဆူပၢ်အအိၣ်နီတဂၤဘၣ်. ပသ့ၣ်ညါကစၢ်ယ့ၣ်ၡူးခရံာ်န့ၣ် မ့ၢ်ပသ့ၣ်ညါလီၤက့ၤကစၢ်ယွၤန့ၣ်လီၤ. တၢ်လၢပမ့ၢ်အၢၣ်လီၤဒီးစူၢ်က့ၤနာ်က့ၤအီၤန့ၣ် ပကတိၢ်န့ၢ်စ့ၢ်ကီးအကလုၢ်ကထါလီၤ. ဒီးဒ်န့ၣ်အသိး တကတီၢ်ဃီ ပသရၣ်ဒိၣ်နီၢ်ကစၢ်ဒၣ် ဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါ, တဲဝဲကစၢ်ကလုၢ်ကထါပနၢ်ဟူပတိၢ်န့ၢ် ဘၣ်ဆၣ်သနာ်က့န့ၣ်ဒီးပတိၢ်န့ၢ်ဒုးအါမးလီၤ. မူထွဲမၤထွဲအီၤန့ၣ်မ့ၢ်ဒၣ်တၢ်လၢအကီဒိၣ်မးန့ၣ်လီၤ. တုၤမ့ၢ်ပတိၢ်န့ၢ်အကလုၢ်ကထါဒီး ပကသ့ၣ်ညါအါထီၣ်ယွၤအတၢ်အဲၣ်ဒီးအတၢ်ဟ့ၣ်လုၢ်ဒိၣ်ပှ့ၤဒိၣ်လၢပဂီၢ်န့ၣ်လီၤ. ကစၢ်ယွၤအသးတတူၢ်လၢအဖိပဝဲနၤယၤသ့ၣ်တဖၣ်တတုၤလၢတၢ်ဟးဂူာ်ဟးဂီၤဘၣ်သတးန့ၣ်ဒီး ဟဲထဲအဖိခွါထဲတဂၤဒီး ကဘၣ်တူၢ်သံအသးလၢပဂီၢ်အဃိန့ၣ်လီၤ. ခရံာ်အိၣ်ဖျဲၣ်ထီၣ်လၢပဝဲပှၤဟီၣ်ခိၣ်ဖိခဲလၢာ်အဂီၢ်, ဒ်သိးကသ့ၣ်ညါက့ၤကစၢ်ယွၤဒီး အိၣ်မူက့ၤဒ်တၢ်ဘၣ်ယွၤအသးန့ၣ်တက့ၢ်. တၢ်ဂ့ၢ်ဖိသၢဘီတဘီန့ၣ် ခရံာ်အိၣ်ဖျဲၣ်ထီၣ် ဒ်သိးပှၤဟီၣ်ခိၣ်ဖိတဖၣ်ကသ့ၣ်ညါလီၤက့ၤအသး, ခရံာ်အိၣ်ဖျဲၣ်ထီၣ်ဒ်သိးပှၤဟီၣ်ခိၣ်ဖိသ့ၣ်တဖၣ်ကသ့ၣ်ညါလီၤက့ၤအသး လီၤဆီဒၣ်တၢ်ပဝဲသ့ၣ်တဖၣ် ပတၢ်ဒဲးဘးလၢအဒိၣ်စိလၢပပူၤအဃိ, ဒီးပတၢ်သ့ၣ်ညါလီၤက့ၤပသးလၢပမ့ၢ်ပှၤဒ်လဲၣ်, ဒီးပမ့ၢ်တၢ်ဒ်လဲၣ်, ပအိၣ်မူဒ်လဲၣ်အဃိ ကစၢ်ယ့ၣ်ၡူးခရံာ်ဟဲ အိၣ်မူဒီးသိၣ်လိနဲၣ်ယုာ်ပှၤလၢ ပကဘၣ်အိၣ်ဒီးတၢ်ဆီၣ်လီၤပသး, ပကဘၣ်အိၣ်ဒီးတၢ်ဆီၣ်လီၤပသး, ပကဘၣ်အိၣ်ဒီးတၢ်အဲၣ်တၢ်ကွံ, ပကဘၣ်အိၣ်ဒီးတၢ်ဃူတၢ်ဖိး, တၢ်အဲၣ်စ့ၢ်ကီးပှၤလၢပဃၢၤဒီးသ့ တိစၢၤမၤစၢၤပှၤဂၤတဖၣ်လၢအလိၣ်ဘၣ်ပတၢ်မၤစၢၤန့ၣ်လီၤ. လံာ်မးသဲ 7 ဆၢဒိၣ် 3 ဆၢဖိ 5 ပာ်ဖျါန့ၢ်ပှၤလၢ ထီဘိပကထံၣ်ဘၣ်ပှၤဂုၤပှၤဂၤ ပှၤလၢပဃၢၤအတၢ်ဂံၢ်စၢ်ဘါစၢ်ဒီး အဲၣ်ဒိးဘှီဘၣ်က့ၤအီၤန့ၣ်လီၤ. ပဝဲတဘျီဘျီစ့ၢ်ကီးန့ၣ် ဒ်မ့ၢ်ပှၤဟီၣ်ခိၣ်ဖိပထံၣ် ပှၤဂၤသ့ၣ်တဖၣ်အတၢ်ကီတၢ်ခဲ ဒီးဒ်န့ၣ်အသိးပထံၣ် အဝဲသ့ၣ်တဖၣ်အတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ်ဒီး ပအဲၣ်ဒိးဘှီဘၣ်က့ၤအီၤ, ဘၣ်ဆၣ်သနာ်က့န့ၣ်ဒီး ပတၢ်ဂံၢ်စၢ်ဘါစၢ်တခီ မ့ၢ်စ့ၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. တချုးလၢပဘှီပှၤဂၤအဆၢကတီၢ်န့ၣ်ဒီး ပဘၣ်ကွၢ်လီၤက့ၤ ပနီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. ခရံာ်ဟဲသိၣ်လိပှၤလၢပကဘၣ်သ့ၣ်ညါလီၤက့ၤ ပသးဒီးအိၣ်မူက့ၤဒ်တၢ်ဘၣ်ယွၤအသး အိၣ်မူက့ၤဒ်တၢ်ဒိကနၣ်အသိးန့ၣ်လီၤ. ပတၢ်ဂ့ၢ်ဖိလၢစံးဘၣ်ပှၤ ခရံာ်အိၣ်ဖျဲၣ်ထီၣ်လၢ ဒ်သိးပှၤဟီၣ်ခိၣ်ဖိတဖၣ်ကသ့ၣ်ညါက့ၤ ကသ့ၣ်ညါလီၤက့ၤအသး, တၢ်ကတိၤလၢခံတဂီၤအံၤ ပတၢ်ဂ့ၢ်မ့ၢ်ဝဲဒၣ် ခရံာ်အိၣ်ဖျဲၣ်အတၢ်ပညိၣ်အဃိဒီးခရံာ်အတၢ်ပညိၣ်အိၣ်ဝဲအါမးလၢ ပဝဲပှၤဟီၣ်ခိၣ်ဖိတဖၣ်အဂီၢ်န့ၣ်လီၤ. မ်ပကသံကွၢ်လီၤက့ၤပသး ပမ့ၢ်ပှၤဒ်လဲၣ်, ဒီးပမ့ၢ်ပှၤသ့ၣ်တဖၣ်လၢအလီၤမၢ်လၢမနုၤအဃိလဲၣ်တကးဒံးဘၣ် လၢပတၢ်အိၣ်မူအပူၤ မ့ၢ်ပထံၣ်သ့ၣ်ညါလီၤက့ၤကစၢ်ယွၤလံဧါ, ဒီးပသ့ၣ်ညါစ့ၢ်ကီးလၢပကမ့ၢ်ပှၤဒ်လဲၣ် ဒီးပအိၣ်မူလၢတၢ်ကဲဘျုးကဲဖှိၣ်ကစၢ်ယွၤအဂီၢ်ကစီဒီဧါ. ခရံာ်ကဟဲအိၣ်ဖျဲၣ်ထီၣ်, ခရံာ်န့ၣ်ဒီးတဟဲအိၣ်ဖျဲၣ်ထီၣ်ကလီကလီဘၣ်, ဒီးဒ်သိး ပကအိၣ်ဒီးတၢ်သူၣ်ဖှံသးညီ, ဒီးပကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး အဝဲသ့ၣ်တဖၣ်အိၣ်ဒီးတၢ်ပညိၣ်လၢပဝဲနၤယၤကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ကစၢ်ယွၤအကလုၢ်ကထါ လၢတဂီၤဒံးဆၢကတီၢ်ဒ်အမ့ၢ်ဝဲဒၣ် ခရံာ်အိၣ်ဖျဲၣ်ထီၣ်ဒ်သိးကဃုက့ၤပှၤဟီၣ်ခိၣ်ဖိလၢအလီၤမၢ်, ခရံာ်အိၣ်ဖျဲၣ်ထီၣ်ဒ်သိးကဃုက့ၤပှၤဟီၣ်ခိၣ်ဖိလၢအလီၤမၢ်, ခံထံၣ်တထံၣ်န့ၣ် မ့ၢ်ဒၣ်ခရံာ်အိၣ်ဖျဲၣ်ထီၣ်ဒ်သိးပှၤဟီၣ်ခိၣ်ဖိခဲလၢာ်ကသ့ၣ်ညါက့ၤယွၤ, သၢထံၣ်တထံၣ်အံၤန့ၣ် ဒ်ခရံာ်အိၣ်ဖျဲၣ်ထီၣ်ဒ်သိးပှၤဟီၣ်ခိၣ်ဖိတဖၣ်ကသ့ၣ်ညါလီၤက့ၤအသး, ပဝဲသ့ၣ်တဖၣ် တဂီၤအံၤ ကစၢ်ယွၤသိၣ်လိပှၤ လၢလၢပှဲၤပှဲၤန့ၣ်လီၤ. ပှၤဟီၣ်ခိၣ်ဖိသ့ၣ်တဖၣ် ပကဘၣ်သ့ၣ်ညါလီၤက့ၤပသး ခရံာ်အိၣ်ဖျဲၣ်ထီၣ်ဆၢကတီၢ်, ဒီးဒ်န့ၣ်အသိး တဂီၤအံၤစ့ၢ်ကီး ကစၢ်ကလုၢ်ကထါတဆံးတက့ၢ်လၢ ဂီၤဒီးဆၢကတီၢ်နၣ်ရံၣ်အံၤစ့ၢ်ကီးန့ၣ်ဒီး မ့ၢ်ဒၣ်တၢ်ဆံးတၢ်ဆါလီၤ. ဘၣ်ဆၣ်သနာ်က့ ကစၢ်ယွၤကဒုးနၢ်ပၢၢ်အါထီၣ်ပှၤ သးမုၢ်စီဆှံကပၢပၢၢ်က့ၤတၢ်လၢ ပဝဲသူၣ်ကံၢ်သးလဲကိးဒံနီၢ်ဂၤဒဲး, မ့ၢ်ပတၢ်ဆၢမုၢ်လၢ်ဆၢဂ့ၤဆၢဝါ, ဒီးခရံာ်အိၣ်ဖျဲၣ်ဒီးနံၣ်ထီၣ်သီဘူးထီၣ်ဆၢကတီၢ် ကဲစိာ်န့ၢ်ပှၤတၢ်အီၣ်ကုၢ်အီပှဲၤလၢပဝဲဟံၣ်ဖိဃီဖိဒူၣ်ဖိထၢဖိ မ့ၢ်ပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. ကစၢ်ကဆိၣ်ဂ့ၤက့ၤကလုၢ်ကထါ ဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤကစၢ်သးဘိယွၤလၢဖိဒိၣ်မုၣ်နီၢ်စ့န့ၣ်လီၤ. စးဆၢအ့လိာ်ဒဲး ဒ်လိာ်ဆဲးလ့မး, ကဘၣ်လိာ်ကသးရ့ ပမၤလိာ်ဖိ နိးထးလိာ်လၢဒဲး, နီၢ်စခၢလ့ထဲမၤဘဲ, သူၣ်ငဲဒီးယ့ၣ်ၡူးပှၤမံၤဘံ ဒ်လိာ်ပျီၡှ့ပှဲၤယၤ Christmas လ့မး, မၤတွံၢ်ဂၤမင့န့ၣ်, သ့ၣ်နလီၤသးတဂၤ ပှဲၤပယ့ၣ်ၡူးကိး, ကၠိစိလၢတီလ့, သ့ၣ်ယဲၢ်ပဝးအသတးဒဲး, ငြိမ်သက်ပျော်ရွှင်လွတ်မြောက်ခြင်းပေးမယ်။ December Christmas ဒိယဲၢ်ကဲတ့ၢ်ရှ့မွေးန့ၣ်, လူသားအားလုံး ဝမ်းမြောက်ဖွယ်ချိန်လေး, ယုံကြည်စွာ စိတ်နှလုံးသား ပေးလျက် ကြိုဆိုသူတိုင်းအတွက် ထာဝရ ပျော်လို့ခြင်း ပေးနေတယ်။ ဒါဟာ Christmas လေးရဲ့ အဓိပ္ပာယ်ပဲ။ မုၢ်မုၢ်ဒ့ယဲၢ်ဝံသးဆၢအ့လိာ်ဒဲး, ဒ်လိာ်ဆဲးလ့မး, ကဘၣ်လိာ်ကသးရ့ ပမၤလိာ်ဖိ နိးထးလိာ်လၢဒဲး, နီၢ်စခၢလ့ထဲမၤဘဲ, သူၣ်ငဲဒီးယ့ၣ်ၡူးပှၤမံၤဘံ ဒ်လိာ်ပျီၡှ့ပှဲၤယၤ Christmas လ့မး, မၤတွံၢ်ဂၤမင့န့ၣ်, သ့ၣ်နလီၤသးတဂၤ ပှဲၤပယ့ၣ်ၡူးကိး, ကၠိစိလၢတီလ့, သ့ၣ်ယဲၢ်ပဝးအသတးဒဲး, ငြိမ်သက်ပျော်ရွှင်လွတ်မြောက်ခြင်း ပေးမယ်။ December Christmas ဒိယဲၢ်ကဲတ့ၢ်ရှ့မွေးန့ၣ်, လူသားအားလုံး ဝမ်းမြောက်ဖွယ်ချိန်လေး, ယုံကြည်စွာ စိတ်နှလုံးသား ပေးလျက် ကြိုဆိုသူတိုင်းအတွက် ထာဝရ ပျော်လို့ခြင်း ပေးနေတယ်။ ဒါဟာ Christmas လေးရဲ့ အဓိပ္ပာယ်ပဲ။ December Christmas ဒိယဲၢ်ကဲတ့ၢ်ရှ့မွေးန့ၣ်, လူသားအားလုံး ဝမ်းမြောက်ဖွယ်ချိန်လေး, ယုံကြည်စွာ စိတ်နှလုံးသား ပေးလျက် ကြိုဆိုသူတိုင်းအတွက် ထာဝရ ပျော်လို့ခြင်း ပေးနေတယ်။ ဒါဟာ Christmas လေးရဲ့ အဓိပ္ပာယ်ပဲ။ ဒါဟာ Christmas လေးရဲ့ အဓိပ္ပာယ်ပဲ။ တၢ်ဘျုးဒိၣ်နီၢ်မးန့ၣ်လီၤ. ဒီးတချုးလၢပလဲၤဒံးလၢတၢ်ထုကဖၣ်ဒံးဘၣ်ဒီး ပစံးဘျုးဘၣ်က့ၤ ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မး လၢ ဒီးဆၢကတီၢ်ညါန့ၣ် အအိၣ်ဒီးပှၤ ဒီးတကးဒံးဘၣ် ပနၢ်ဟူဘၣ်အကလုၢ်ကထါ ကတိၤတၢ်ဒီးပှၤအဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးလီၤ, ပစံးဘျုးဘၣ်စ့ၢ်ကီးမုၢ်ဂီၤနၣ်ရံၣ်အံၤ, ပဖိဒိၣ်သရၣ်လၢအဝဲဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါမ့ၢ်ဂ့ၤ, ဖိဒိၣ်မုၣ်လၢသးဝံၣ်စံးထီၣ်ပတြၢၤကစၢ်သးဘိယွၤမ့ၢ်ဂ့ၤ, ဒီးခဲကၢပသရၣ်ဒိၣ်လၢကဃ့ဘါထုကဖၣ်တၢ်လၢပှၤကိးဒံနီၢ်ဂၤဒဲးအဂီၢ်မ့ၢ်ဂ့ၤ, ပစံးဘျုးဘၣ်အဝဲမ့ၢ်သ့ၣ်ဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးလီၤ, ပစံးဘျုးဘၣ်စ့ၢ်ကီးဖိမုၣ်လၢအဆှၢပှၤလၢတၢ်ဒ့, ဒီးတကးဒံးဘၣ်တနီၤလၢဒိးန့ၢ်ဘၣ်တၢ်ဂီၤ, ဒီးပမၤသရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ်, ပစံးဘျုးဘၣ်အဝဲမ့ၢ်သ့ၣ်ဒိၣ်နီၢ်မးန့ၣ်လီၤ. ဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးလီၤ. သုမ့ၢ်မးကစၢ်အဖိမုၣ်ဖိခွါသ့ၣ်တဖၣ်လၢ မုၢ်လၢ်တၢ်လၢကစၢ်သးဘိယွၤအအိၣ်, ပာ်ဒိၣ်ကစၢ်သးဘိယွၤ ပျံၤယွၤ ထီဘိဒီးထီဘိန့ၣ်, မ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢဆၢရ့ဒီးကစၢ်သးဘိယွၤအဃိ, ကစၢ်သးဘိယွၤကမၤလၢပှဲၤန့ၢ် သုတၢ်မုၢ်လၢ် သုတၢ်တိာ်, ဒီးသုကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါ, ဒီးကစၢ်သးဘိယွၤအဘျုးတၢ်ဆိၣ်ဂ့ၤအါ ထူးထူးတီၤတီၤန့ၣ် ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၤက့ၤပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. ဒီးခဲအံၤန့ၣ် ပကရူၢ်သကိးပဂီၤထၢၣ်သၢမီထိၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤတၢ်, တၢ်ကိးတၢ်ဂီၤ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ဘါထုကဖၣ်သကိး လၢတၢ်သးတဖျၢၣ်ဃီဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်အစုထွဲ. အဘၣ်ပၢ်ဧၢ, ပစံးဘျုး, စံးဘျုး, စံးဘျုးနၤဒိၣ်မးလီၤ. တနံၤညါအံၤ နကတဲာ်ကတီၤန့ၢ်ပှၤမုၢ်နံၤအဃံလၤ လၢအိၣ်ပှဲၤဒီးကစၢ်ယွၤအဘျုးအဖှိၣ်အသီတကးဒံးဘၣ်, နဒုးသ့ၣ်နီၣ်ထီၣ်က့ၤပှၤလၢနတၢ်ကတိၤတၢ်ဒီးပှၤ, ခီဖျိလၢပပုၢ်ဒ့ခွါသရၣ်ပုၢ်ဒါမူ လၢပမ့ၢ်ပှၤသ့ၣ်တဖၣ် လၢကစၢ်ယွၤဘၣ်ဃုက့ၤပှၤ, ဒီးပမ့ၢ်ပှၤလီၤမၢ်သ့ၣ်တဖၣ်, အဃိကစၢ်ဧၢ, တနံၤညါအံၤပဝဲသ့ၣ်တဖၣ် မ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤပှၤလီၤ. ပအိၣ်လၢပလီၢ်, ဒီးပဟါမၢ်စ့ၢ်ကီးဝဲဒၣ် လၢကစၢ်ယွၤအမဲာ်ညါသ့ဝဲဒၣ်လီၤ. တနံၤညါအံၤခီဖျိလၢ တၢ်ဆီၣ်သနံး, ခီဖျိလၢတၢ်ဖံးတၢ်မၤအဃိန့ၣ်, တနံၤညါအံၤပကသ့ၣ်ညါက့ၤ ကစၢ်ယွၤအတၢ်အဲၣ်, ဒီးပကသ့ၣ်ညါလီၤက့ၤ ပတၢ်မ့ၢ်တၢ်နီၢ်နီၢ် လၢတနံၤညါအံၤကစၢ်တၢ်ဟဲဃုက့ၤပှၤအံၤန့ၣ် ပကမ့ၢ်ဖိသ့ၣ်တဖၣ်လၢသ့ၣ်ညါလီၤက့ၤ ပမ့ၢ်ကစၢ်အတၢ်, ဒီးဒိးပၢဒိးဆှၢက့ၤ ပတၢ်အိၣ်မူ, ဒီးတၢ်လၢပပၢအီၤတန့ၢ်သ့ၣ်တဖၣ်အံၤခဲလၢာ် လၢကစၢ်ယွၤအစုအဂီၢ်အဃိ တၢ်ဘျုးလီၤ. တကးဒံးဘၣ် တနံၤအံၤပသးခု တမ့ၢ်ထဲပပုၢ်ဒ့ခွါသရၣ်ပူၤဒါမူတဂၤဘၣ်, အိၣ်စ့ၢ်ကီးဒီးအမါသးဘိလၢသးဝံၣ်စံးထီၣ်ပတြၢၤကစၢ်ယွၤအဃိန့ၣ်, သးခုပဖိမုၣ်အံၤ မ့ၢ်ဒံးဒၣ် တၢ်စူၢ်တၢ်နာ်အဆိကတၢၢ်လၢဒူၣ်ဖိထၢဖိအကျါန့ၣ်လီၤ. အဃိကစၢ်ဧၢ, ပဆၢဂ့ၤစ့ၢ်ကီး အဝဲသ့ၣ်နီၢ်ဒီမါခံဂၤ လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ဒ်ကစၢ်ယွၤသူတ့ၢ်လံ, ဒီးပာ်လီၤတ့ၢ်လံအီၤ, ဒီးဆိၣ်ဂ့ၤအီၤအသိးန့ၣ် ကစၢ်ဧၢ, ဟ့ၣ်အဝဲသ့ၣ်တဖၣ် တၢ်ကူၣ်သ့, ဒီးကမ့ၢ်ဖိသ့ၣ်တဖၣ် လၢဒိးပၢဒိးဆှၢသး, ဒီးအဒိၣ်ကတၢၢ်ဟ့ၣ်အီၤတၢ်ထံၣ် လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, တၢ်လၢအမၤဝဲသ့, ဒီးတၢ်လၢကစၢ်ယွၤဘၣ်အသးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးတနံၤအံၤ ပပိာ်မုၣ်ကရၢခိၣ် လၢပၢၢ်လီၤဆ့ၣ်နီၤန့ၢ်ပှၤအဂ့ၤကတၢၢ် နကဆိၣ်ဂ့ၤအီၤ, အဝဲစ့ၢ်ကီးအိၣ်ဒီးတၢ်ဖံးတၢ်မၤသ့ၣ်တဖၣ် လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအသိးဆိၣ်ဂ့ၤအီၤ, ပအိၣ်စ့ၢ်ကီးဒီးပဖိမုၣ် လၢဒ့န့ၢ်ပှၤတၢ် နကဆိၣ်ဂ့ၤအီၤ, အဝဲစ့ၢ်ကီး ဟ့ၣ်လုၢ်ထီၣ်အတၢ်လၢအဂ့ၤကတၢၢ်အသိးကဘၣ်ဆိၣ်ဂ့ၤလၢနၤ, ဒ်န့ၣ်အသိးယွၤပကစၢ်ဧၢ, ပအိၣ်စ့ၢ်ကီးဒီးပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကရၤလီၤကစၢ်အကလုၢ်ကထါလီၤ. ပသးခုလၢပအိၣ်ဒီးကစၢ်အဖိသ့ၣ်တဖၣ်လၢမၤသကိးတၢ်, ဒီးတနံၤညါအံၤပဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒီးပှၤလၢ Zoom meeting သ့ၣ်တဖၣ်, လၢ line connection သ့ၣ်တဖၣ်, လၢ Facebook, YouTube သ့ၣ်တဖၣ်ခဲလၢာ် ကနၢ်ဟူကစၢ်အကလုၢ်ကထါအဂီၢ်, နကတဲာ်ကတီၤန့ၢ်ပှၤ line connection, နကတဲာ်ကတီၤန့ၢ်ပှၤမ့ၣ်အူသ့ၣ်တဖၣ်, ဒီးပှၤလၢအမၤသကိးတၢ်အဃိတၢ်ဘျုးလီၤ. အိၣ်ဒီးပဖိသ့ၣ်တဖၣ်လၢဒိးန့ၢ်ပှၤတၢ်အဂီၢ် နကဆိၣ်ဂ့ၤအဝဲသ့ၣ် ဒီးကမ့ၢ်ပှၤသ့ၣ်တဖၣ်လၢမၤလၤကပီၤဘၣ်ကစၢ်ယွၤအါထီၣ်လၢတၢ်အိၣ်မူဆူညါ, ဒီးဘါထုကဖၣ်ဆၢဂ့ၤဘၣ်စ့ၢ်ကီးဒ်တနံၤအံၤပအိၣ်ဒီးကစၢ်ဖိမုၣ်ဖိခွါ လၢဘူၣ်သကိးဘါသကိးယွၤလၢ လီၢ်ကျဲသနၢၣ်ဒၣ်ဝဲလၢသရိာ်စိမိၤပူၤမ့ၢ်ဂ့ၤ, လၢ Zoom meeting ပူၤမ့ၢ်ဂ့ၤ, လၢ Facebook live stream လၢ YouTube ကိးဒ်နီၢ်ဂၤဒဲးအပူၤန့ၣ်လီၤ. ကစၢ်သးဘိယွၤဧၢ, ပစံးဘျုးနၤအလီၢ်အိၣ်အါမးန့ၣ်လီၤ. လၢပဖိမုၣ်ဖိလၢမ့ၢ်ဒၣ်အဲၣ်ခုၣ်ဖီအဝဲဒၣ် ဟဲက့ၤတုၤဝဲဒၣ်ဂ့ၤဂ့ၤဘၣ်ဘၣ်ဒီးပသးခုဒီးပသးခုၣ်လီၤက့ၤန့ၣ်လီၤ. တၢ်ဘျုးဒိၣ်မးလီၤ. နကဆိၣ်ဂ့ၤဘၣ်ဖိမုၣ်ဖိအံၤ အတၢ်အိၣ်မူတၢ်ဒိၣ်ထီၣ်ဆူညါ ကဘၣ်ဘျုးဘၣ်ဆိၣ်လၢနၤအါထီၣ် ဒီးကမ့ၢ်ဖိမုၣ်တဂၤ လၢဘၣ်ဘျုးလၢအတၢ်ဒိကနၣ်က့ၤတၢ်အါထီၣ်စ့ၢ်ကီးအဂီၢ်မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, တနံၤညါအံၤပစံးဘျုးကစၢ်ယွၤအဒိၣ်အအါ လၢပတချုးလဲၤက့ၤဖံးမၤကူၣ်ထီၣ်ဖးလီၤဒံးဘၣ်ဒီး ပအိၣ်ဘၣ်လၢကစၢ်ယွၤအမဲာ်ညါလီၤ. ကစၢ်ဧၢ, နကလုၢ်ကထါစ့ၢ်ကီးသိလိပှၤ လၢယအဲၣ်ပှၤလၢအအဲၣ်ယၤ ပှၤလၢအဃုယၤအဂီၢ်ဂီၢ်န့ၣ် ကထံၣ်န့ၢ်ယၤလီၤ. တၢ်ဘျုးဒိၣ်မးလီၤ. ဒီးပထံၣ်ဘၣ်စ့ၢ်ကီး ယွၤအပှၤမုၣ်သ့ၣ်တဖၣ် တနံၤညါအံၤတၢ်လုၢ် သုတမ့ၢ်ဝဲဒၣ်တၢ်မၤဝံၤတၢ်အမံၤတဂ့ၤ, ကမ့ၢ်တၢ်လုၢ်လၢမူစီဆှံလၢအိၣ်ဒီးတၢ်သးတဖျၢၣ်ဃီတၢ်ပာ်ဖှိၣ်သး, တကးဒံးဘၣ် ကစၢ်ဧၢ နကတဲာ်ကတီၤဒီးဟ့ၣ်လီၤပှၤ microphone တဖျၢၣ် လၢပကစူးကါအီၤ လၢတၢ်စံၣ်တဲၤတဲလီၤမ့ၢ်ဂ့ၤ, ဒီးတၢ်အရ့ဒိၣ်လၢတၢ်တ့တၢ်ဖျီသ့ၣ်တဖၣ်, ခီဖျိလၢပ စိာ်ထီၣ်စိာ်လီၤညီ ဒီးသူၣ်ထီၣ်သူၣ်လီၤသ့လီၤ. ပသးခုဒိၣ်မးလၢကစၢ်ဖိမုၣ်ဖိခွါသ့ၣ်တဖၣ် လၢကတဲာ်ကတီၤန့ၢ်ပှၤ ဒီးတဂီၤညါအံၤပလုၢ်ထီၣ်ပာ်စီဆှံအီၤ လၢကစၢ်ယွၤအမဲာ်ညါ လၢပကစူးကါအီၤလၢဘီမုၢ်တၢ်သးခုကစီၣ်အဂီၢ်စ့ၢ်ကီးန့ၣ်လီၤ. ပှၤလၢအမၤဘူၣ်မၤတီၢ်တၢ်သ့ၣ်တဖၣ် ကိးဒ်နီၢ်ဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ, ပသးခုဒိၣ်မး လၢပဝဲသ့ၣ်တဖၣ် ပအိၣ်ဘၣ်လၢကစၢ်ယွၤအမဲာ်ညါအံၤန့ၣ် တမ့ၢ်ထဲတၢ်လီၢ်တတီၤဘၣ်, ပအိၣ်လၢတၢ်လီၢ်အါပူၤအါတီၤလၢပာ်ဖှိၣ်သး လၢကစၢ်အမဲာ်ညါလီၤ. တနီၤအိၣ်လၢတၢ်ဃ့ၢ်မှံအလီၢ်, တနီၤအိၣ်လၢသရိာ်စိမိၤပူၤ, တနီၤကအိၣ်လၢတၢ်ဖံးတၢ်မၤအလီၢ်, လၢဘၣ်သ့ၣ်သ့ၣ်ကမ့ၢ်ဝဲဒၣ်လၢ Facebook live stream သ့ၣ်တဖၣ်လီၤ. တနီၤကအိၣ်ဝဲဒၣ်လၢ ဟံၣ်ပူၤဒ်မ့ၢ်သူၣ်က့သးပှၢ်သ့ၣ်တဖၣ် လၢ Zoom meeting, တနီၤလၢ YouTube channel သ့ၣ်တဖၣ်လီၤ. ကစၢ်ဧၢ, နမၤလဲၢ်ထီၣ်နဲနဒဲ, ဒီးနမၤလၢထီၣ်ပှဲၤထီၣ်နကလုၢ်ကထါလၢယကလုၢ်ကထါမ့ၢ်ဝါဟီၣ်ခိၣ်မၤဟီၣ်ခိၣ်အဆိကတၢၢ်အဃိန့ၣ်, တနံၤညါအံၤကစၢ်ဧၢ, ပဝဲသ့ၣ်တဖၣ် ပတအိၣ်မူလၢပတၢ်မ့ၢ်တၢ်နီတခါဘၣ်, အိၣ်မူစ့ၢ်ကီးတဘၣ်ဘၣ်, အိၣ်မူစ့ၢ်ကီးတသ့ဘၣ်, တၢ်အိၣ်မူအံၤမ့ၢ်ဒၣ်ယွၤအလၤကပီၤအဃိန့ၣ်, တနံၤညါအံၤကစၢ်ဧၢ, လၢလီၢ်ကျဲသနၢၣ်ဒၣ်ဝဲလၢပဘူၣ်ထီၣ်ဘါထီၣ်ကစၢ်ယွၤအံၤန့ၣ်, ကစၢ်ဧၢ, ကမ့ၢ်လၢသူၣ်လၢသးဒီးတၢ်မ့ၢ်တၢ်တီနီၢ်နီၢ်, ဒီးအဒိၣ်ကတၢၢ် သုတမ့ၢ်ဒ်ပတၢ်ဆၢအိၣ်တဂ့ၤ. မ့မ့ၢ်ကမ့ၢ်ဒ်ကစၢ်တၢ်ဆၢထံၣ်ပှၤ, ဒီးပတၢ်ပာ်ထီၣ်ထီသးသ့ၣ်တဖၣ် လၢသ့ၣ်ညါဒီးမၤဘၣ်မ့ၢ်ဂ့ၤ, တသ့ၣ်ညါဒီးမၤဘၣ်သ့ၣ်တဖၣ် မ့ၢ်အိၣ်ခဲလၢာ်, ပထိၣ်ကစှၤလီၤပသးလၢကစၢ်ယွၤအမဲာ်ညါလီၤ. ပစၢဃာ်ဘၣ်ပှၤဂၤတၢ်ကမၣ်လၢအတြီကစၢ်ယွၤတၢ်စူၢ်ကလဲၤ မ့ၢ်အိၣ်ဒီးတရူးကွံာ်န့ၢ်ပှၤခဲလၢာ်ခဲဆ့, ဒီးတနံၤညါအံၤ သုတမ့ၢ်ထဲတၢ်အသီၣ်တဂ့ၤ, ကမ့ၢ်ဝဲဒၣ်တၢ်အလုၢ်နၢမူလၢအတုၤထီၣ်ဘၣ်ဆူကစၢ်သးဘိယွၤအအိၣ်အဂီၢ်န့ၣ်, ပဟ့ၣ်မျးကယၤပှဲၤပှဲၤလၢကစၢ်ယွၤကမၤတၢ် လၢတနံၤညါအံၤတၢ်ဃ့သ့ၣ်ညါခီဖျိ သးမုၢ်စီဆှံလၢကစၢ်ယွၤပၢနုာ်လၢပပူၤအံၤဃ့တၢ် လၢပၢ်လၢအိၣ်လၢစုထွဲ, ဒီးအဝဲဒၣ်ဃ့န့ၢ်ပှၤတၢ်အဃိကစၢ်ယွၤ ကမၤလၢထီၣ်ပှဲၤထီၣ်က့ၤပတၢ်ဃ့သ့ၣ်ညါသ့ၣ်တဖၣ်အဃိန့ၣ် တၢ်ဘျုးဒိၣ်မးန့ၣ်လီၤ. စံးဘျုးနၤလၢသရၣ်မုၣ် Jim Nelson အဝဲဒၣ်ကွဲးအိၣ်ဖျဲၣ်ဘၣ်သးဂ့ၤဂ့ၤဘၣ်ဘၣ်အဃိန့ၣ်လီၤ. တကးဒံးဘၣ်ယွၤပကစၢ်ဧၢ, တနံၤညါအံၤ ပသးခုဒိၣ်မး လၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် ဒ်ကစၢ်အကလုၢ်ကထါအသိးလီၤ. အိၣ်ဒီးတၢ်ယူးယီၣ်ပာ်ကဲလၢသူၣ်က့သးပှၢ်သ့ၣ်တဖၣ်အသိးန့ၣ်, ကစၢ်ဧၢ, ပထံၣ်ဘၣ်ဝဲဒၣ်သူၣ်က့သးပှၢ်သ့ၣ်တဖၣ် လၢအသးပှၢ်လံဘၣ်ဆၣ် လၢတၢ်အိၣ်မူကဲထီၣ်ဒိထီၣ်ထီအဂ့ၤကတၢၢ် လၢအိၣ်လၢကစၢ်အမဲာ်ညါသ့ၣ်တဖၣ်လီၤ. ပဆၢဂ့ၤဝဲသ့ၣ်လၢတၢ်ထုကဖၣ် ဒီးဘါထုကဖၣ်လၢအဝဲသ့ၣ်အဂီၢ်လီၤ. တမ့ၢ်လၢပဃိဘၣ်, မ့ၢ်လၢပှၤနစၤရ့းဖိယ့ၣ်ၡူးခရံာ်အမံၤ ကစၢ်ကမၤလၢထီၣ်ပှဲၤထီၣ်အဝဲသ့ၣ်အတၢ်တိာ်တၢ်မုၢ်လၢ်သ့ၣ်တဖၣ်လီၤ. ကစၢ်ဧၢ, ပထံၣ်ဘၣ်ဝဲဒၣ် ပဖံဒီကၠံလၢအမ့ၢ်ဝဲဒၣ် ပညါ ပဖံစ့လိာ် ကစၢ်သးဘိယွၤဧၢ, ဘါသကိးတၢ်ဒီးပှၤကိးမုၢ်ဂီၤလီၤ. အနံၣ် 90 ဘျဲၣ်န့ၣ် ကစၢ်ဧၢ, မ့တမ့ၢ်လၢယွၤဟ့ၣ်အီၤတၢ်ဂံၢ်တၢ်ဘါန့ၣ် ကဆ့ၣ်နီၤဘါသကိးတၢ်တပယူာ်ဃီတမ့ၢ်တၢ်လၢအညီဘၣ်. နကဆိၣ်ဂ့ၤအီၤ, ဆိၣ်ဂ့ၤဟ့ၣ်အီၤတၢ်ဂံၢ်တၢ်ဘါ ဖိမုၣ်လၢအံးထွဲကွၢ်ထွဲအီၤ, ဒီးဖံအဝဲဒၣ်ကအိၣ်ဆူၣ်ချ့ သွံၣ်ထီၣ်တၢ်ဆူးတၢ်ဆါတဆံးတက့ၢ်လၢမၤတံာ်တာ်ကစၢ်ကမၤဘျါ, စံးဘၣ်စ့ၢ်ကီးန့ၣ် တံဒီဒီဒူၣ်ဖိထၢဖိ ဃုာ်ဒီးအမံၤပှၢ်ပိာ်မုၣ်လၢဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤအီၤ, တကးဒံးဘၣ်ယွၤပကစၢ်ဧၢ, ပထံၣ်ဘၣ်စ့ၢ်ကီးဖံဖံလီၢ်အဲၣ်ထူဒီးအဖု အဝဲသ့ၣ်တဖၣ်ကစၢ်ယွၤဘျုးဖှိၣ်လီၤ. ချုးန့ၢ်တၢ်ဖျီထူဂ့ၤဂ့ၤကလဲာ်, တကးဒံးဘၣ် အိၣ်ဆူၣ်ချ့လၢကစၢ်ယွၤအဘျုးအဃိလီၤ. အဖုဒုမ့ၢ်အိၣ်တဘျီအိၣ်ဒီးအမဲာ်ချံတၢ်ဂံၢ်စၢ်ဘါစၢ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. ဒီးတကးဒံးဘၣ် ပဆၢဂ့ၤဘၣ်စ့ၢ်ကီးဒံး မၤတၢ်မူအဝဲဒၣ်ဘါသကိးတၢ်ဒီးပှၤလီၤဆီအပၢ်န့ၣ် ကစၢ်သးဘိယွၤဧၢ, လၢမဲာ်ချံတၢ်ဂံၢ်စၢ်ဘါစၢ်လၢသးပှၢ်ထီၣ်အဃိ ကဘၣ်ကွၢ်မဲာ်ချံအိၣ်စ့ၢ်ကီးလီၤ. ဘါထုကဖၣ်စ့ၢ်ကီး လၢပဖုနကဟ့ၣ်အီၤတၢ်ဂံၢ်တၢ်ဘါဒီးဆူၣ်ချ့လၢပှဲၤခီဖျိသးလၢကစၢ်န့ၣ်တက့ၢ်. ယွၤပကစၢ်ဧၢ, ပကွၢ်ဒီးတၢ်သးကညီၤဆူနၤ, အိၣ်ဒီးသူၣ်က့သးပှၢ်သ့ၣ်တဖၣ်လၢပထံၣ်ဘၣ်အီၤလၢအိၣ်လၢကစၢ်မဲာ်ညါ, ဘၣ်ဆၣ်မ့ၢ်ပှၤသ့ၣ်တဖၣ်လၢ လီၤအဲၣ်လီၤကွံလၢနီၢ်သးတပၤလီၤ. ဖုပီဒီးဖံဟ့ၣ်စံဒူၣ်ဖိထၢဖိ ကိးမုၢ်ဂီၤဒဲးပထံၣ်ဘၣ်အီၤလီၤ. ဒီးအဝဲသ့ၣ်အိၣ်ခဲအံၤမ့တမ့ၢ်ဒီဖရဲဘၣ်ဆၣ် မ့မ့ၢ်ဝဲဒၣ်လၢနံၤဆၢကတီၢ်ဘၣ်ဆၣ် ပထံၣ်ဘၣ်ကိးမုၢ်နံၤဒဲး အဝဲသ့ၣ်အိၣ်လၢကစၢ်အမဲာ်ညါလီၤ. အဖုပီဝဲဒၣ်အိၣ်ဒီးဂၤအိၣ်တၢ်ဆူးတၢ်ဆါတၢ်ကယၢၢ် မၤတၢ်ဖံးတၢ်ကဲအဃိတၢ်ဘျုးဒိၣ်မးလီၤ. ဆိၣ်ဂ့ၤဘၣ်စ့ၢ်ကီးဒ်ညါလၢာ်သီကိးမုၢ်ဂီၤဒဲး ပထံၣ်ဘၣ်အီၤ လၢကစၢ်ယွၤအမဲာ်ညါလီၤ. နကဆိၣ်ဂ့ၤဘၣ်ပညါတဂၤအံၤ, အဝဲအးလီၤအသးလၢကစၢ်အစုပူၤလၢာ်လၢာ်ဆ့ဆ့လီၤ. တၢ်ဆူးတၢ်ဆါလၢမၤတံာ်တာ်လၢမ့ၢ်ပျိာ်ဆါအံၤန့ၣ် လၢပှၤနစၤရ့းဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤအီၤ ဒ်န့ၣ်အသိးယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ် ပထံၣ်ဘၣ်ဝဲဒၣ်ဖံဖံပှဲၤဖီဒီးဒူၣ်ဖိထၢဖိလီၤ. ကစၢ်သးဘိယွၤဧၢ, အဝဲသ့ၣ် ဒူၣ်ဖိထၢဖိဒီတဒူၣ်ညါအိၣ်လၢကစၢ်မဲာ်ညါလီၤ. ဖံပှဲၤဖီ ကစၢ်သးဘိဘါထုကဖၣ်လၢအဝဲဒၣ်အဂီၢ်လီၤ. အိၣ်ဒီး cholesterol တၢ်ဆူးတၢ်ဆါတၢ်ကယၢၢ် ပထံၣ်ဘၣ်ကိးမုၢ်ဂီၤဒဲးအိၣ်လၢကစၢ်အမဲာ်ညါ. ဒ်န့ၣ်အသိးပဆၢဂ့ၤဘၣ်စ့ၢ်ကီးဒ် အဖိမုၣ်ဖိခွါလၢဘူၣ်သကိးဘါသကိးတၢ်ဒီးပှၤလံၣ်မုၣ်လံၣ်ခွါကိးဂၤဒဲးဃုာ်ဒီး မၤဒီပုၢ်ဝဲၢ်မူလၢထူမိၢ်ဒီးဒူၣ်ဖိထၢဖိ, နကဆိၣ်ဂ့ၤအီၤ ကစၢ်သးဟ့ၣ် မိၢ်ကၠံတၢ်ဂံၢ်တၢ်ဘါဒီးဆူၣ်ချ့လၢပှဲၤခီဖျိကစၢ်သးဘိအိၣ်, နကဆိၣ်ဂ့ၤဘၣ်ဟံၣ်ဖိဃီဖိဒီးဖိမုၣ်ဖိခွါလၢအဘၣ်ထွဲဒီးခဲလၢာ်ခဲဆ့, ဆိၣ်ဂ့ၤဘၣ်စ့ၢ်ကီးမၤတၢ်လၢအပၢ်လၢအိၣ်ဒီးသးတၢ်ဟူးတၢ်ဆူးတၢ်ဆါဘါထုကဖၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်အဖံမုၢ်မုၢ်ဝါ ဘါထုကဖၣ်လၢအဂီၢ်လီၤ. ကစၢ်သးဝဲအဝဲသ့ၣ်တဖၣ်မ့ၢ်မိၢ်လုၢ်ဒိၣ်ပှ့ၤဒိၣ် ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢတၢ်ဂံၢ်တၢ်ဘါလၢနီၢ်ခိဒုးကစှၤလီၤမုၢ်ဆါ မ့ၢ်တၢ်အိၣ်လၢကစၢ်ယွၤမဲာ်ညါတလီၤတူာ်လီၤကာ်နီတဘျီ အဖံသီထူ ကစၢ်သးဘိယွၤကိးမုၢ်ဂီၤဒဲး ပထံၣ်ဘၣ်လၢတၢ်ဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်လီၤ. ကစၢ်ဧၢ, ဆိၣ်ဂ့ၤအီၤဟ့ၣ်အီၤတၢ်ဂံၢ်တၢ်ဘါ, ဆၢဘၣ်အဖံခရံမ့ၢ် အဖံရ့ခးသ့ၣ်တဖၣ် ပထံၣ်ဘၣ်အီၤကိးမုၢ်ဂီၤလီၤ. ပဆၢဂ့ၤဝဲသ့ၣ်လၢတၢ်ထုကဖၣ် ကဘၣ်ဘျုးဘၣ်ဆိၣ်လၢနၤလီၤဆီဒၣ်တၢ် အဖံခရံမ့ၢ် ကစၢ်သးဘိယွၤဧၢ, နကစၢ်ဝဲအိၣ်ဒၣ်ဒီးဆံးတၢ်ဂံၢ်စၢ်ဘါစၢ် ခီဖျိလၢသးပှၢ်ထီၣ်လံအဃိန့ၣ်, ကစၢ်ဧၢ, ဘါထုကဖၣ်ဒီးဘိၣ်ဘံအီၤလၢကစၢ်အစိကမီၤန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးဖံဖံထူဂ့ၤ, ကစၢ်ဧၢ, သးပှၢ်လံ, ဒီးမ့ၢ်ပှၤတဂၤလၢတၢ်အိၣ်လၢကစၢ်အမဲာ်ညါတလီၤတူာ်နီတဘျီ နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ်. ဆိၣ်ဂ့ၤဘၣ်စ့ၢ်ကီးဒ်အဖံဒူလၢအမ့ၢ်အၣ်တ့ၣ်နီၢ်လူအမိၢ်, ကိးမုၢ်ဂီၤဒဲးပထံၣ်ဘၣ်အီၤလၢတၢ်ဘူၣ်တၢ်ဘါလီၤ. နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ, ဒီးတကးဒံးဘၣ် ကစၢ်ဖံ 90 ဘျဲၣ်လံအဃိ လိၣ်တၢ်ဂံၢ်တၢ်ဘါလီၤ. ဖိမုၣ်လၢအံးထွဲကွၢ်ထွဲဒီးလံာ်သ့ၣ်တဖၣ်လၢဘၣ်ထွဲဒီး နကဆိၣ်ဂ့ၤအီၤကိးဂၤဒဲး, ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးပဖံဘဲလီၤ. ကစၢ်သးဘိယွၤဧၢ, လီၤဆီဒၣ်တၢ် အဝဲဒ်မဲာ်ချံတထံၣ်တၢ်ဘၣ်, ဟးတသ့ဘၣ်. ဘၣ်ဆၣ်ကစၢ်ဧၢ, နကတဲာ်ကတီၤန့ၢ်အီၤဖိသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ, ဖိမုၣ်သရၣ်မုၣ်စၢ်ဘဲ ဘါထုကဖၣ်လၢအဂီၢ်လီၤ. အဝဲစ့ၢ်ကီးဘၣ်ကွဲးဘၣ်ကါဃာ်သးကွဲးဝံၤအဂ့ၤဂ့ၤဘၣ်ဘၣ်အဃိ တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, တၢ်ခဲလၢာ်ခဲပိာ်ထွဲထီၣ်ခံလၢတၢ်ဆိၣ်ဂ့ၤ, ဒီးတကးဒံးဘၣ် ယွၤပကစၢ်ဧၢ, ပထံၣ်ဘၣ်စ့ၢ်ကီးဝဲဒၣ် ပအိၣ်ဒီးဖု Reverend စီၤဘီ ကိးမုၢ်ဂီၤဒဲးလီၤ. အဖု 80 ဘျဲၣ်လံ, ဘၣ်ဆၣ်ပထံၣ်ဘၣ်မ့ၢ်ပှၤတဂၤလၢကိးမုၢ်ဂီၤဒဲး ဘူၣ်သကိးဘါသကိးတၢ်ဒီးပှၤ ဆၢဂ့ၤဆၢဝါပှၤအဃိန့ၣ်, တၢ်လၢပမၤသ့ဒ်လၢပှၤနစၤရ့းဖိယ့ၣ်ၡူးခရံာ်မ့ၢ်ကလံၤတၢ်ဂံၢ်စၢ်ဘါစၢ်လၢမၤတံာ်တာ်အီၤ, ကစၢ်ယွၤကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်အံၤလၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. ကစၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါ, ပဆၢဂ့ၤဘၣ်အဲၣ်တၢ်မုာ်အမိၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဒ်န့ၣ်အသိး မၤနိ မံၤပှၢ်ပိာ်ခွါ မံၤပှၢ်ပိာ်မုၣ် နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒီးအပၢ်လၢသးပှၢ်ခံဒုအိၣ်လၢတီအူလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. အဝဲအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ, ကစၢ်ကမၤဘျါက့ၤအီၤလၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. ပထံၣ်ဘၣ်ညါ design ထူမိၢ် ဘူၣ်သကိးဘါသကိးတၢ်ဒီးပှၤလီၤ 80 ဘျဲၣ်လံ, ဘၣ်ဆၣ်တၢ်အိၣ်လၢကစၢ်ယွၤအမဲာ်ညါတလီၤတူာ်နီတဘျီဘၣ်. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢကတီၢ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ် လီၤဆီဒၣ်တၢ်သူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါ ဒီပုၢ်ဝဲၢ်သးမုာ်အမိၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, တကးဒံးဘၣ် ယွၤပကစၢ်ဧၢ, ဘါထုကဖၣ်စ့ၢ်ကီး ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢအိၣ်ဒီးမိၢ်ပၢ်သူၣ်က့သးပှၢ်သ့ၣ်တဖၣ်လၢ ဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲး, ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤခီဖျိသးလၢနၤစ့ၢ်ကီးန့ၣ်တက့ၢ်. လီၤလီၤဆီဆီ ပဆၢဂ့ၤဘၣ်ပဖံမူကၢအမိၢ်လီၤ. ပနၢ်ဟူလၢအိၣ်တဆူၣ်ဖးဒိၣ်ညါ ကစၢ်သးဘိယွၤဧၢ, ပဘၣ်ဆဲးဒၣ်လဲာ်ကသံၣ် လၢကတြီအဝဲဒၣ်အတၢ်ဂံၢ်စၢ်ဘါစၢ်သ့ၣ်တဖၣ်လီၤ. အဃိကစၢ်ဧၢ, ဖံသးပှၢ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒီးကစၢ်ဧၢ, တၢ်လၢတၢ်အမူမ့ၢ်ဂ့ၤ, တၢ်အသံမ့ၢ်ဂ့ၤ, ပဝဲသ့ၣ်တဖၣ်ပမၤတသ့ဘၣ်. ဘၣ်ဆၣ်ကစၢ်ဧၢ, နမ့ၢ်တၢ်သ့တၢ်လၢာ်ကစၢ်လၢတၢ်ခဲလၢာ်အနီၢ်ဝံာ်ခံအိၣ်လၢကစၢ်အစုပူၤအဃိန့ၣ်, ကစၢ်ဧၢ, အဖံနကဟ့ၣ်အီၤတၢ်ဂံၢ်တၢ်ဘါ, နကဟ့ၣ်အီၤတၢ်အိၣ်ဆူၣ်အိၣ်ချ့, ဒီးနကဟ့ၣ်အီၤတၢ်စိတၢ်ကမီၤ, ဟဲခီဖျိသးလၢနၤဒီးဒူၣ်ဖိထၢဖိလၢအအံးထွဲကွၢ်ထွဲအီၤန့ၣ်တက့ၢ်. ပအိၣ်ဒီးပညါရိၣ်စံၣ်လီၤ. အဝဲဒၣ်အပျိာ်အဆၢတစီၣ်နီတခါလၢၤဘၣ်, ရွှေ့သးတသ့နီတစဲးဘၣ်, ဘၣ်မံနီၤ, ကဲထီၣ်ဒၣ်လဲာ် bed sore လီၤ. ဘါထုကဖၣ်လၢ ညါရိၣ်စံၣ် ကစၢ်သးဘိ 76 နံၣ်လံ, ခ့ဘၣ်ထီၣ်တၢ်ဆါဟံၣ်, ဒီးကစၢ်သးဘိယွၤတၢ်ဆူးတၢ်ဆါမၤတံာ်တာ်လၢအမ့ၢ်ဒၣ်အဂံၢ်ဘါတခါကိၣ်အူအဃိ ဘါထုကဖၣ်လၢအဖံအဂီၢ်, နကဆိၣ်ဂ့ၤအီၤ, ကစၢ်ဧၢ, ဒူၣ်ဖိထၢဖိဒီးဖိလၢအအံးထွဲကွၢ်ထွဲအီၤ ဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပဖုဖိကစၢ်ပၢ် ဘါထုကဖၣ်လၢအဝဲဒၣ်အဂီၢ် နကဆိၣ်ဂ့ၤအီၤ, ကပှဲၤဂံၢ်ပှဲၤဘါလၢသးပှၢ်ဆၢကတီၢ်အံၤ ကစၢ်ဧၢ, အိၣ်ဒီးဆံးကဲအံၤတၢ်ဆူးတၢ်ဆါလၢမၤတံာ်တာ်အီၤလီၤ. အိၣ်စ့ၢ်ကီးဒီးဂီၤကလံၤတၢ်ဆူးတၢ်ဆါလၢမၤတံာ်တာ်အီၤလီၤ. ဘၣ်ဆၣ်အဝဲဒၣ်ဒ်ကစၢ်ဘျုးဖှိၣ်လီၤ. လဲၤက့ၤဖံးမၤကဲဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါအဖံဆါ ဘါထုကဖၣ်ဘိၣ်ဘံအီၤလၢပှၤနစၤရ့းဖိယ့ၣ်ၡူးခရံာ်မံၤလီၤ. လၢသးနံၣ်လါဒ်ပှၢ်လံ ဘၣ်ဆၣ်မ့ၢ်ပှၤတဂၤလၢကစၢ်ယွၤဆိၣ်ဂ့ၤအီၤလီၤလီၤဆီဆီ လဲၤထီၣ်က့ၤလီၤ ဟးထီၣ်က့ၤလီၤ သးဖှံဘူၣ်သကိးဘါသကိးယွၤ စံးထီၣ်ပတြၢၤကစၢ်ယွၤ ပထံၣ်ဘၣ်ဒီးကဲထီၣ်တၢ်ဆိၣ်ဂ့ၤနီၢ်နီၢ် လၢအဝဲဒၣ်အဂီၢ်ဒီးလၢပဝဲလၢအထံၣ်ဘၣ်အဂီၢ်စ့ၢ်ကီးလီၤ. ပုၢ်ပိာ်မုၣ်လၢမဲာ်ချံတထံၣ်တၢ် နကဆိၣ်ဂ့ၤအီၤ ယွၤပကစၢ်သးဘိ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပဖံဖံမ့ၢ်ရံၣ်လၢအမ့ၢ်ဒၣ်ပတံၤသရၣ်စီၤဝါအမါ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီးအၣ်တ့ၢ်မူမူ ဘါထုကဖၣ်လၢအဂီၢ်လီၤ. အဝဲစ့ၢ်ကီးကိးမုၢ်ဂီၤဒဲး ပထံၣ်ဘၣ်အီၤလၢတၢ်ဘူၣ်တၢ်ဘါလီၤလီၤ. ဆိၣ်ဂ့ၤဘၣ်အီၤ ဟ့ၣ်အီၤတၢ်ဂံၢ်တၢ်ဘါ အၣ်တ့ၢ်မ့ၢ်ရံၣ် နကဆိၣ်ဂ့ၤအီၤ ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးအမါသရၣ်မုၣ်အ့ဆူၣ် ဘါသကိးတၢ်ဒီးပှၤကိးမုၢ်ဂီၤလီၤ. နကဆိၣ်ဂ့ၤအီၤ လီၤဆီဒၣ်တၢ် ပဖုသရၣ်မၤကူး, ဖံသရၣ်မုၣ်ဖီဘီရှဲသ့ၣ်တဖၣ် လၢအိၣ်ကဒု လၢအဝဲအတၢ်ဟံၣ်ကဒုစ့ၢ်ကီး ဘါထုကဖၣ်လၢဖုဖံခံဂၤအဂီၢ်စ့ၢ်ကီး, ကစၢ်သးဘိယွၤဧၢ, 80 ဘျဲၣ် ကနုာ်လီၤဆူ 90 လီၤ. နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးညါဟူမုၢ်မိၢ် ဘါသကိးတၢ်ဒီးပှၤကိးမုၢ်ဂီၤလီၤ. နကဆိၣ်ဂ့ၤအီၤဖံ ကစၢ်သးဘိယွၤဝဲစ့ၢ်ကီး ကနုာ်လီၤလၢ 80 လီၤ. အဃိကစၢ်ဧၢ နကဟ့ၣ်အီၤတၢ်ဂံၢ်တၢ်ဘါ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဒီးတကးဒံးဘၣ် အံးထွဲကွၢ်ထွဲပၢဆှၢအီၤလၢသးပှၢ်ဆၢကတီၢ်အံၤ ကထံၣ်ဘၣ်အဖိအလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢညါအဲၣ်ထံကီၢ်မုၢ်ဂီၤလီၤ. ကစၢ်သးဘိယွၤကိးမုၢ်ဂီၤဒဲး အဝဲဒၣ်ဆၢဂ့ၤဆၢဝါပှၤ ဒီးဘါထုကဖၣ်လီၤ. အညါဘၣ်လဲၤခီဖျိတၢ်အါမးအိၣ်ဒီးသွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ်ဒၣ်ကယဲၢ်, တၢ်အိၣ်လၢကစၢ်အမဲာ်ညါတလီၤတူာ်လီၤကာ်နီတဘျီဘၣ်စ့ၢ်ကီးန့ၣ်လီၤ. ပဆၢဂ့ၤဘၣ်စ့ၢ်ကီးဒ် ပိာ်တ့တ့ၢ်အိၣ်ဖုဖံသ့ၣ်တဖၣ်လၢသးပှၢ်ဆၢကတီၢ်, မ့ၢ်သးပှၢ်လၢလီၤအဲၣ်ဒိၣ်မးသ့ၣ်တဖၣ်လီၤ. နကတိၤတၢ်ဒီးတဆါ နၢ်ဟူတဆါ, ဘၣ်ဆၣ်ကစၢ်မ့ၢ်ပှၤသ့ၣ်တဖၣ် လၢအိၣ်လၢကစၢ်အမဲာ်ညါ ဒီးအဲၣ်ယွၤပျံၤယွၤဒိၣ်မး, အဃိဘါထုကဖၣ်လၢအလံာ်အပှီၤသ့ၣ်တဖၣ် ကမၤန့ၢ်တၢ်ယွၤပျံၤယွၤလၢဖုဖံသ့ၣ်တဖၣ်အအိၣ်, လီၤဆီဒၣ်တၢ်ပိာ်တ့တ့ၢ်အိၣ်စုကၢ်တခါအံၤ ကစၢ်ကမၤဘျါက့ၤ ဒီးအမိၢ်လၢအိၣ်ဒီးအသူၣ်ဃ့ထီအံၤ ဘါထုကဖၣ်လၢကစၢ်ကမၤဘျါက့ၤ, ဆိၣ်ဂ့ၤဘၣ်စ့ၢ်ကီးဒ် ညါဖီဘျုးသ့ၣ်မိၢ်အမိၢ် ဖံအိၣ် 95 နံၣ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါအဖံအိၣ်ဆူၣ်အိၣ်ချ့, ဒီးကစၢ်သးတသးပ့ၤနီၣ်သးဘု အဝဲဒၣ်ကစၢ်နီၢ်သးခဲလၢာ်ခဲဆ့, ဒီးတၢ်ဆိၣ်ဂ့ၤဖးဒိၣ်တခါလီၤ. ဖံနကဟ့ၣ်အီၤတၢ်အိၣ်ဆူၣ်အိၣ်ချ့ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ် မၤပိလ့အပၢ်လၢအိၣ်လၢသးပှၢ်လၢနးကလံၤထီၣ်ဆၢကတီၢ်, ပဆၢဂ့ၤဘၣ်စ့ၢ်ကီးတံၤလုၢ်မီၢ်လၢအိၣ်ဒီးကီၢ်လူၢ်ကဆါခံခီလၢ နကဟ့ၣ်အီၤတၢ်ဂံၢ်တၢ်ဘါ, ပဆၢဂ့ၤဘၣ်စ့ၢ်ကီးဒ် တီကလုာ်ထူဖံ ဖံအဝဲဒၣ်အိၣ်ဒီးစုခုၣ်ခီၣ်ခုၣ် ဘၣ်ဘိၣ်ဘံဝဲဒၣ်ထီဘိလီၤ. နကဆိၣ်ဂ့ၤဖံတၢ်ဂံၢ်တၢ်ဘါခီဖျိသးလၢနၤ, ပဆၢဂ့ၤဘၣ်စ့ၢ်ကီးဒ် တံၤအ့ဒြူပၢ် 80 ဘျဲၣ်လံ နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ညါအ့ဒြူမိၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤတကးဒံးဘၣ်. ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးအညါစီၤဖိမိၢ် ကစၢ်သးလၢသးပှၢ်ဆၢကတီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါဒ်န့ၣ်အသိး ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပတံၤခ့ၣ်ကံၣ်ပၢ်ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤဖု နကဟ့ၣ်အီၤတၢ်ဂံၢ်တၢ်ဘါအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်နကမၤဘျါက့ၤ, ဆိၣ်ဂ့ၤဘၣ်စ့ၢ်ကီးဒ် ကၠံကၠံအမိၢ်လၢသးပှၢ်ဆၢကတီၢ် နကဟ့ၣ်အီၤတၢ်ဂံၢ်တၢ်ဘါ, ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢဖံအဲၣ်မူဖံ နကဟ့ၣ်အီၤတၢ်ဂံၢ်တၢ်ဘါ, နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ခီဖျိသးလၢနၤ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး စီၤအဲၣ်ခုၣ်အမိၢ် ဘါထုကဖၣ်လၢမိၢ်ကၠံအဂီၢ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢကတီၢ်, ဒ်န့ၣ်အသိးကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီးလၢပအိၣ်ဒီးသုးက့သးပှၢ်သ့ၣ်တဖၣ် လၢအိၣ်လၢမုၢ်တနံၤပှၤတီၤဆၢကတီၢ်သ့ၣ်တဖၣ်, ကစၢ်ဧၢ, ကထံၣ်ဘၣ်အဖိသ့ၣ်တဖၣ် အလံၤသ့ၣ်တဖၣ် လဲၤတၢ်လၢတၢ်မ့ၢ်တၢ်တီ ဘါထုကဖၣ်ဘိၣ်ဘံအီၤခီဖျိလၢပှၤနစၢ်ဖိယ့ၣ်ၡူးခရံာ်မံၤန့ၣ်လီၤ. နကဆိၣ်ဂ့ၤဘၣ် န့ၢ်တၢ်ဂ့ၤအဖု 80 ဘျဲၣ်လံ အဝဲဒၣ်အိၣ်ဒီးစုက့အံၤတၢ်ဆူးတၢ်ဆါစ့ၢ်ကီးလီၤ. ဘါထုကဖၣ်လၢအဖုအဂီၢ် ဒ်န့ၣ်အသိးသရၣ်ပံယၤမ့ၢ်အမိၢ်လၢသးပှၢ်လၢအနံၣ်လၢအကယၤဘျဲၣ် နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ် ညါဘဲကိးဘျီဒဲးဒ်ဟဲဘါသကိးတၢ်ဒီးပှၤလီၤ. ဘၣ်ဆၣ်အခဲအံၤ အဝဲဒၣ်က့ၤအိၣ်ဝဲဒၣ်လၢညါဝံအဟံၣ် ခီဖျိလၢကစၢ်တၢ်ဆူးတၢ်ဆါတၢ်မၤတံာ်တာ် ဘါထုကဖၣ်လၢကစၢ်အနီၣ်ထီၣ်က့ၤသးခဲလၢာ်ခဲဆ့ ဟးထီၣ်က့ၤလီၤက့ၤကန့ၢ်ဒီးဘၣ်ဆိၣ်ဂ့ၤလၢနၤဒီးအိၣ်ဆူၣ်ချ့ထီၣ်က့ၤ, ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢသရၣ်မုၣ်ထံမူအမိၢ်သးပှၢ် အဖံကစၢ်သးဘိယွၤ 80 ဘျဲၣ်လံ ဘၣ်ဆၣ်အိၣ်ဆူၣ်အိၣ်ချ့, ကစၢ်ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးဖံပလဲစ့မိၢ် 80 ဘျဲၣ်လံ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ်ဖံပဲထူ ဘါထုကဖၣ်လၢဝဲဒၣ်အဂီၢ်လီၤ. ကစၢ်အိၣ်ဒီးစုကၢ်တခါအံၤ ဒ်ကစၢ်ဘျုးဖှိၣ်အဃိ ဘျါက့ၤဝဲဒၣ်အဃိတၢ်ဘျုးလီၤ. ပအိၣ်ဒီးပတံၤဖုစီၤရံး ဘါထုကဖၣ်လၢဝဲဒၣ်အဂီၢ်လီၤ. နကဆိၣ်ဂ့ၤအီၤ အိၣ်ဒီးပသိၣ်ပူၤထံနုာ်အံၤ, ကစၢ်ဧၢ သးပှၢ်လံအဃိ ကစၢ်ဧၢ လိၣ်တၢ်ဂံၢ်တၢ်ဘါခီဖျိသးနၤ ဘၣ်ဆၣ်အိၣ်ဆူၣ်ဖဲအကြၢးအဃိပသးခုလီၤ. ပဆၢဂ့ၤဘၣ်စ့ၢ်ကီးလၢပကၠိကရၢၢ်ပူၤ ပအိၣ်ဒီးဖုစီၤရံးစ့ၢ်ကီးလီၤ. အဝဲဒၣ်ဒ် 90 ဘျဲၣ်လံ အိၣ်ဒီးခီၣ်ကၢ်တခါအံၤ 90 ဘျဲၣ်ဒ်က့ၤဆဲးက့ၤသးတမ့ၢ်တၢ်လၢအညီဘၣ်. ဘၣ်ဆၣ်ကစၢ်ဧၢ ပထံၣ်ဘၣ်အဖု အိၣ်ဆူၣ်အိၣ်ချ့ဖဲအကြၢးဒီးအိၣ်ဒီးတၢ်ဂံၢ်တၢ်ဘါလၢအလိၣ်ဒီးအဃိတၢ်ဘျုးဒိၣ်မးလီၤ. ဆိၣ်ဂ့ၤဘၣ်ဖိသ့ၣ်တဖၣ်လၢအံးထွဲကွၢ်ထွဲအီၤ, ပဆၢဂ့ၤဘၣ်စ့ၢ်ကီးဒ် အါန့ၢ်တဘိ ကစၢ်သးဘိယွၤဧၢ, အဝဲဒၣ် ပတထံၣ်အီၤတဘျုးသီလံ ဒီးမ့ၢ်စၢဃဲၤလီၤ. ကစၢ်အဝဲတၢ်သးအံၤမၤတံာ်တာ်အီၤ ဒီးကတိၤတၢ်တသီကဲၤဆီဘၣ်. ဘါထုကဖၣ်လၢအန့ၣ်တဘိအဂီၢ် နကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ဃုာ်ဒီးဖိမုၣ်ဖိခွါလၢအဘၣ်ထွဲဒီးမုၢ်တနံၤ ကမ့ၢ်က့ၤတၢ်တမံၤဃီလၢကစၢ်အမဲာ်ညါလၢနီၢ်ယိၤဘိတမံၤဃီ, ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ဖံသရၣ်မုၣ်က့ၣ်က့ၣ်မၠး ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤ လၢသးပှၢ်ဆၢကတီၢ်ဒ်န့ၣ်အသိး ဖံမုၣ်ခွါမိၢ် နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ, ပဆၢဂ့ၤဘၣ်စ့ၢ်ကီးအမိၢ်လၢအဒ့န့ၢ်ပှၤတၢ်ကိးဘျီဒဲး နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢကတီၢ် အဝဲစ့ၢ်ကီးတဘျီဘျီအိၣ်ဒီးခိၣ်မူနၢ်မူ, ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါ, ပဆၢဂ့ၤဘၣ်ဖံဖရ့မိၢ် စးဘါထုကဖၣ်လၢအဖံအဂီၢ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါ ခီဖျိသးလၢနၤ, ဒ်န့ၣ်အသိး ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပတံၤသးတဘီပၢ် 90 လံ, ကစၢ်နကဟ့ၣ်အီၤတၢ်အံၣ်တၢ်ဘါ ခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တံၤစၣ်တံၤ လၢကလံၤမၤတံာ်တာ်အီၤ, နကဆိၣ်ဂ့ၤအဖိထဲအပိာ်ခွါလီၤ. လၢတၢ်အံးထွဲကွၢ်ထွဲ နကဆိၣ်ဂ့ၤအီၤ အၣ်ဒံၣ်အါၡါ ဘါထုကဖၣ်လီၤ. အဝဲဒ်မ့ၢ်ပှၤလၢအမၤတၢ်သးခုကစီၣ်ဒိၣ်မးလီၤ. က့ၤဒ်ကလံၤမၤတံာ်တာ်အီၤ, ဒီးကစၢ်သးဝဲဘၣ်အီၣ်တၢ်အီတၢ်လၢပၢ်လီၤ. ဆိၣ်ဂ့ၤပှၤလၢအံးထွဲကွၢ်ထွဲဒီးပနာ်သပှၢ်တၢၢ်မုၢ်တနံၤ, အန့ၣ်ဟးဒီးက့ၤလီၤက့ၤကန့ၢ်အဂီၢ် မၤစၢၤဘၣ်န့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်ဒီးဖံအဲမလ့ၣ်ဖံ နကဟ့ၣ်အီၤတၢ်အံၣ်တၢ်ဘါ, ဖံစ့ၢ်ကီး 90 ဘျဲၣ်လံ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်တံၤလုၢ်ဝ့ဒီးအမိၢ်သးပှၢ် ဘါထုကဖၣ်လၢအဖံအဂီၢ်လီၤ. ကစၢ်သးဘိယွၤ နကဟ့ၣ်အီၤတၢ်အံၣ်တၢ်ဘါ, နကအံးထွဲကွၢ်ထွဲပၢဆှၢအီၤဒီးဆိၣ်ဂ့ၤဘၣ်လံာ်ဖိနွ့နွ့, ဘိၣ်ဘံအီၤလၢပှၤနစၢ်ဖိယ့ၣ်ၡူးခရံာ်မံၤလီၤ. တၢ်ဂံၢ်စၢ်ဘါစၢ်လၢအိၣ်ဒီးလၢမ့ၢ်တၢ်ပျံၤတၢ်ဖုးဒီးက့ၤအပျိၢ်ဆါတခါအံၤ, လၢပှၤနစၢ်ဖိယ့ၣ်ၡူးခရံာ်မံၤ ဘါထုကဖၣ်လၢကစၢ်ကနီၤဒီးထီၣ်ကွံာ်ဒီးကအိၣ် ဘၣ်သဘျ့က့ၤလၢသးစၢ်အကတီၢ်, ဒီးတကးဒံးဘၣ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ညၣ်စံးပာ်မိၢ်, နကဟ့ၣ်အီၤတၢ်အံၣ်တၢ်ဘါလၢသးပှၢ်ဆၢကတီၢ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤတကးဒံးဘၣ် ဘါထုကဖၣ်မၤ Jasmine မိၢ် လၢမ့ၢ်ဒၣ် အမါအဂီၢ်လီၤ. ဘါထုကဖၣ်နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါလၢသးပှၢ်ဆၢကတီၢ်တံတဝါလ့ပၢ်, ပဆၢဂ့ၤလၢတၢ်ထုကဖၣ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. တၢ်အဲၣ်ဖိမိၢ်လၢသးပှၢ်ဆၢကတီၢ် ဘါထုကဖၣ်လီၤဖံ, ဟ့ၣ်အီၤတၢ်အံၣ်တၢ်ဘါဒီးဆိၣ်ချ့လၢပှဲၤတကးဒံးဘၣ် ယွၤပကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဂုၢ်မးဖိအမိၢ်ပၢ်, ဘါထုကဖၣ်လၢအဝဲသ့ၣ်အဂီၢ်လီၤ. ကစၢ်လၢသးပှၢ်ဆၢကတီၢ်နကဆိၣ်ဂ့ၤအီၤ, အဖုဒုးဝဲဒၣ်အိၣ်ဒီးဆံးကဲအံၤတၢ်ဆူးတၢ်ဆါလီၤ. ညါလၢအံးထွဲကွၢ်ထွဲစ့ၢ်ကီးနကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပတံၤသကိးဖးလ့မံၤပှၤပိာ်မုၣ်လီၤ. ဖံအိၣ် 93 လံ, နကဟ့ၣ်အီၤတၢ်အံၣ်တၢ်ဘါ ခီဖျိသးလၢနၤတကးဒံးဘၣ် ကဘၣ်ဘျုးဘၣ်ဆိၣ်လၢနၤမၤစၢၤဘၣ်န့ၣ်တက့ၢ်. အဝဲဒ်မ့ၢ်ပှၤလၢအဲၣ်ယွၤပျံၤယွၤဒိၣ်မး နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်, ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး မၤအံနါအမိၢ်ပၢ်သ့ၣ်တဖၣ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါ ခီဖျိသးလၢနၤ, လၢသးပှၢ်ဆၢကတီၢ်ကထံၣ်ဘၣ်အဖိအလံၤတဖၣ်လဲၤတၢ်လၢတၢ်မ့ၢ်တၢ်တီဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကွၢ်ဒီးတၢ်သးကညီၤဆူနၤ ဒီးဘါထုကဖၣ်ပတံၤတၢ်ကဒုလၢကလံၤမၤတံာ်တာ်အဂီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါ, ဒီးကစၢ်ဧၢ နမၤဘျါက့ၤသ့လီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးဖံဖီဂ့ၤ, ဘါထုကဖၣ်လၢအဂီၢ်လီၤ. 80 ဘျဲၣ်မးကလံၤမၤတံာ်တာ်အဃိ ဆိၣ်ဂ့ၤဘၣ်ဟံၣ်ဖိဃီဖိဒူၣ်ဖိထၢဖိမုၣ်ဖိခွါလၢအံးထွဲကွၢ်ထွဲအီၤန့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးဒ် ပတံၤအဒုအမိၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ, နကဟ့ၣ်အီၤတၢ်အံၣ်တၢ်ဘါ ဖံကစၢ်မ့ၢ်ပှၤလၢအဲၣ်နၤပျံၤနၤဒိၣ်မး နကဆိၣ်ဂ့ၤအီၤ, ဘါထုကဖၣ်စ့ၢ်ကီးလၢပဒီးတံၤပူၤကပၤ လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်ဧၢ, ပဆၢဘၣ်တံၤ LY ကလံၤမၤတံာ်တာ်ဘူးအီၤ ဘၣ်ဆၣ်အဝဲဒၣ်ဟးထီၣ်က့ၤလီၤန့ၣ် နမ့ၢ်တၢ်ဆိၣ်ဂ့ၤဖးဒိၣ်တခါ, ဘါထုကဖၣ်ပတံၤသရၣ်ဒိၣ် Dickson အဂီၢ်လီၤ. နကဆိၣ်ဂ့ၤဘၣ်ပတံၤသရၣ်ဒိၣ်မ့ၢ်ပှၤလၢအဲၣ်သးခုကစီၣ်ဒိၣ်မး ကလံၤမၤတံာ်တာ်အီၤတခီ, ဘၣ်ဆၣ်စုလီၢ်အိၣ်တ့ၢ်တခီန့ၣ် ကွဲးတၢ်ကဲဒီးတၢ်ဘျုးဒိၣ်မးလီၤ. ကဲဒီးတၢ်ဘျုးတၢ်ဖှိၣ်လီၤ. ဆိၣ်ဂ့ၤအဝဲမုၢ် လၢအိၣ်လၢတီအူစ့ၢ်ကီး နကဆိၣ်ဂ့ၤအီၤလၢသးပှၢ်ဆၢကတီၢ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်ဒီးသူၣ်က့သးပှၢ်သ့ၣ်တဖၣ် လၢအိၣ်လၢမုၢ်ထူၣ်ပှၢ်တီၤဆၢကတီၢ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲး ကပှဲၤအံၣ်ပှဲၤဘါ ဘၣ်ဘျုးဘၣ်ဆိၣ်လၢနၤတကးဒံးဘၣ် ပဆၢဂ့ၤဘၣ်ဖံခု နကဆိၣ်ဂ့ၤဘၣ်ဖံဖီဒိၣ်သ့ၣ်တဖၣ်, ဖံဖံခါရံၣ်ဖိ ဘါထုကဖၣ်လၢဝဲဒၣ်အီၤမ့ၢ်မိၢ်တဂၤလၢသးဖှံထီဘိလီၤ. ဖံဖရံ ပထံၣ်ဘၣ်ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤ တကးဒံးဘၣ် ယွၤပကစၢ်သးဘိ ပအိၣ်ဒီးသူၣ်က့သးပှၢ်သ့ၣ်တဖၣ် လၢအိၣ်လၢကစၢ်အမဲာ်ညါ လၢပာ်သူၣ်ပာ်သးထီဘိဒီးဘူၣ်သကိးဘါသကိးတၢ်ဒီးပှၤကိးဂၤဒဲး နကဆိၣ်ဂ့ၤဝဲသ့ၣ်တဖၣ် ဘၣ်ဘျုးဘၣ်ဆိၣ်လၢနၤပှဲၤအံၣ်ပှဲၤဘါ တနီၤလၢအမံၤသၣ်ပမ့ၢ်တသ့ၣ်ညါဘၣ်ဆၣ် ပဆၢဂ့ၤဝဲသ့ၣ်တဖၣ်ကိးဂၤဒဲး ကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤဘၣ်ဖံ Louis ဒီးဒူၣ်ဖိထၢဖိသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤ တနီၤလၢထံအါကီၢ်အါလၢထံလီၢ်ကီၢ်ပူၤကိးဂၤဒဲး ဆိၣ်ဂ့ၤအီၤန့ၣ်တက့ၢ်. သရၣ်စၣ်စံလိအပၢ်လီၤ. ဘါထုကဖၣ်လၢအဝဲဒၣ်အဂီၢ် ကလံၤမၤတံာ်တာ်အီၤ ကလ့ၤတၢ်ဂံၢ်စၢ်ဘါစၢ်အိၣ် ပျံၤတၢ်ဖုးတၢ်တခါအံၤလၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤခဲလၢာ်ခဲဆ့န့ၣ်တက့ၢ်. ကစၢ်သးဘိယွၤဧၢ, တၢ်ဘျုးဒိၣ်မးလၢပအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢကဲထီၣ်ဒိၣ်ထီၣ်ထီဒိၣ်မး လၢပဝဲသ့ၣ်တဖၣ်ပဂီၢ်ဖဲပထံၣ်အီၤန့ၣ် ပသးခုဒီး ပသးအကၢၣ်ကျူသ့ၣ်တဖၣ်ဒၣ်လဲာ် ဟါမၢ်တဘျီဘျီ ပှၤကညီဂံၢ်စၢ်ဘါစၢ်သ့တၢ်မိၣ်ကၢၣ်ပသးလီၤ. ဘၣ်ဆၣ်ဖဲပထံၣ်ဝဲဒၣ် ဖုပံသ့ၣ်တဖၣ်အံၤ ဟူးဟူးဂဲၤဂဲၤဒီးပဝဲသ့ၣ်တဖၣ် ပသးဆူၣ်ထီၣ်ဒိၣ်မး ဒီးကဲထီၣ်စ့ၢ်ကီးတၢ်လၤတၢ်ကပီၤဖးဒိၣ်အဃိ အဝဲသ့ၣ်တဖၣ်ပဆၢဂ့ၤအီၤ ကထံၣ်ဘၣ်အဖိအလံၤတဖၣ်လဲၤတၢ်လၢတၢ်မ့ၢ်တၢ်တီနီၢ်နီၢ်ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပအိၣ်ဒီးဒူၣ်ဖိထၢဖိသ့ၣ်တဖၣ် လၢပာ်ဖျါထီၣ်တၢ်ထုကဖၣ်လၢပကသ့ၣ်နီၣ်ဘါထုကဖၣ်အဝဲသ့ၣ်တဖၣ်အိၣ်ဝဲဒၣ်စ့ၢ်ကီးလီၤ. အဃိကစၢ်ဧၢ, လၢပှၤနစၤရ့းဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤ ဒီးနကဆိၣ်ဂ့ၤမၤစၢၤဘၣ် မၤစ့တၢ်ဝ့လ့အဒူၣ်ဖိထၢဖိ ပာ်ဖျါထီၣ်တၢ်ထုကဖၣ်လၢဒီပုၢ်ဝဲၢ်မုၣ်လၢအမ့ၢ်မံဆီ, ကစၢ်သးဘိယွၤဧၢ, အဝဲဒၣ်က့ၤလၢတံၢ်ဖံးတၢ်ဆူးတၢ်ဆါအဃိ ဘၣ်တုၤလၢတၢ်ဆါဟံၣ်လၢအမ့ၢ်ဝဲဒၣ်တၢ်အပတီၢ်လၢအထီအဃိ ကစၢ်ဧၢ, ဘါထုကဖၣ် လၢကစၢ်အဖိမုၣ်အံၤ လၢဘၣ်ဆဲးက့ၤအသးလၢတံၢ်ဖံးအကသံၣ်ကသီသ့ၣ်တဖၣ်အံၤခဲလၢာ်ခဲဆ့, ပဝဲဒ်ပနၢ်တပၢၢ်ဘၣ်, ပမၤစ့ၢ်ကီးတသ့ဘၣ်, ပမၤမံသ့စ့ၢ်ကီးမၤတဘၣ်ဘၣ်. တနံၤညါအံၤ တၢ်လၢတၢ်ပှဲၤလၢအိၣ်ဒီးပကစၢ်လၢစံးပှၤ, မ့ၢ်ကစၢ်လၢပျၢ်ပတၢ်သရူးမးခဲလၢာ်ဒီး မၤဘျါက့ၤပတၢ်ဆူးတၢ်ဆါကိးမံၤဒဲးအဃိန့ၣ်, ဘါထုကဖၣ်လၢပညါလၢဘၣ်ကွၢ်ဆၢၣ်မဲာ်ဒီးတံၢ်ဖံးတၢ်ဆူးတၢ်ဆါလၢအပတီၢ်ဆူၣ်အံၤန့ၣ်, လၢပှၤနစၤရ့းဖိယ့ၣ်ၡူးခရံာ်ကစၢ်ကမၤဘျါက့ၤဒီးကအိၣ်ဆူၣ်ချ့ထီၣ်က့ၤ, ဒီးပှဲၤက့ၤဒီးတၢ်ဂံၢ်တၢ်ဘါအသီအသီမၤစၢၤဘၣ်န့ၣ်တက့ၢ်. ပအိၣ်ဒီးပုၢ်ဒ့မုၣ်ခုၣ်မုၣ်ဖီလီၤ. အဝဲဒၣ်အိၣ်ဒီးဟုးသး, ကစၢ်သးဘိယွၤဧၢ, 16 သီ, အဝဲဒၣ်ကကွဲးအိၣ်ဖျဲၣ်ဒၣ်န့ၣ်လီၤ. ဘါထုကဖၣ်လၢဖိမုၣ်အံၤ, ကစၢ်သးမ့ၢ်ဒၢလီၤအဆိကတၢၢ်အဃိန့ၣ် ကအိၣ်ဒီးတၢ်သူၣ်ကနိးသးကနိးလီၤ. ဘၣ်ဆၣ်ပဘိၣ်ဘံအီၤလၢပှၤနစၤရ့းဖိယ့ၣ်ၡူးခရံာ်အစိကမီၤန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးပညါထူဝါ, ပာ်ဖျါတၢ်ထုကဖၣ်ဒ်လၢမဟါကၢၢ်လံ, ဒီးပသ့ၣ်ညါဝဲဒၣ်လီၤဃံၤ အိၣ် 14 သီလံ, ခီဖျိလၢတၢ်ဆူးတၢ်ဆါအဃိ ဟးထီၣ်က့ၤလီၤတကဲဘၣ်, ဒီးမ့ၢ်ပှၤတဂၤလၢအဲၣ်ဒိးသးခုကစီၣ်တၢ်ဖံးတၢ်မၤအဃိန့ၣ်, ဘါထုကဖၣ်လၢညါထူဝါ, လၢပှၤနစၤရ့းဖိယ့ၣ်ၡူးခရံာ်မ့ၢ်ထူၣ်ပျၢ်ဃံကွဲခဲလၢာ်, ကစၢ်ကမၤဘၣ်လီၤဘၣ်စးက့ၤ, ဒီးလဲၤက့ၤဖံးမၤက့ၤကကဲကန့ၢ်အဂီၢ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပအိၣ်ဒီးဖိခွါ Evanson လၢအဝဲဒၣ်အိၣ်လၢ ICU အဒၢး, ဘါထုကဖၣ်လၢဖိတဂၤအံၤအဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤညါအံၤ, ကစၢ်ဖိမုၣ်ခွါလၢပာ်ဖှိၣ်သးလၢကစၢ်အမဲာ်ညါ တနီၤမ့ၢ်ကသံၣ်သရၣ်ဒူၣ်ဖိထၢဖိသ့ၣ်တဖၣ်လီၤ. ဆိၣ်ဂ့ၤဝဲသ့ၣ်တဖၣ် ဒ်နပာ်ထီၣ်ထီတ့ၢ်လံအသိးဆိၣ်ဂ့ၤအီၤ, အိၣ်ဒီး KBC တၢ်ဆါဟံၣ်လၢဘူၣ်သကိးဘါသကိးတၢ်ဒီးပှၤခိၣ်နၢ်သ့ၣ်တဖၣ် ဒီးပှၤမၤသကိးတၢ်ဂၤ 200 ဘျဲၣ် နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ်သရ့ၣ်ဒီဖဲတၢ်ဆါဟံၣ်ဘါထုကဖၣ်လီၤ. ပှၤလၢဘၣ်မူဘၣ်ဒါသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်သးဘိ ကဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်ဒီးကသံၣ်သရၣ်သရၣ်မုၣ်သ့ၣ်တဖၣ်လၢမၤသကိးတၢ်လၢလီၢ်ကျဲသနၢၣ်တၢ်ကိးဂၤဒဲး နကဆိၣ်ဂ့ၤအီၤ, ဒီးဆၢဂ့ၤဘၣ်စ့ၢ်ကီးဒံး ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်အမဲာ်ညါ, လၢပဘူၣ်သကိးဘါသကိးလၢသးတဖျၢၣ် တနီၤမၤတၢ်လၢပဒိၣ်တၢ်ဖံးတၢ်မၤသ့ၣ်တဖၣ် နကဆိၣ်ဂ့ၤအီၤ, တနီၤမၤတၢ်လၢ NGO, တနီၤမၤတၢ်လၢ NIC, ကစၢ်တနီၤမၤတၢ်လၢထံဆၢကီၢ်ဆၢ, တနီၤကူၣ်လဲၤမၤကၤ, တနီၤကစၢ်သးဘိယွၤဧၢ လဲၤဖံးလဲၤမၤလၢထံဂၤကီၢ်ဂၤ, ဒီးတနီၤ မ့ၢ်ပှၤလၢအမၤစံၣ်မၤပှဲၤ လၢတၢ်ကူၣ်က့ၤဘုကူၣ်က့ၤ ဆၢကတီၢ်ဒ်လဲၣ် တၢ်ခိၣ်ဆူကနၣ်အံၤ တၢ်မ့ၢ်အံၤပျ့ၤသွဲး, ဆိၣ်ဂ့ၤဘၣ်စ့ၢ်ကီးဒံး ဒီပုၢ်ဝဲၢ်လၢမၤလၢဆီၣ်ကရၢတၢ်ဖံးတၢ်မၤ ကဘၣ်ဆိၣ်ဂ့ၤဆိၣ်ဝါလၢနၤ, ဒီးကတဲာ်ကတီၤတၢ်ဆိၣ်ဂ့ၤ ဒ်န့ၣ်အသိးယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒံး ပအိၣ်ဒီးဒူၣ်ဖိထၢဖိလၢ ဖံးသကိးမၤသကိးတၢ်လၢသ့ၣ်ပှၢ်ကဆီတၢ်ဖံးတၢ်မၤ, ခီဖျိလၢတၢ်ဖံးတၢ်မၤစှၤအဃိန့ၣ် ကဆီတနီၤအသိလီၤလီၤ ဘါထုကဖၣ်, နကတဲာ်ကတီၤတၢ်ဆိၣ်ဂ့ၤ တကးဒံးဘၣ် ပဒီပုၢ်ဝဲၢ်သ့ၣ်တဖၣ်လၢလဲၤထီၣ်လၢ တွံၢ်သ့ၣ်တနီၤ, ဒီးတီၢ်သ့ၣ်တနီၤ တကးဒံးဘၣ်လၢဘူၣ်သ့ၣ်သ့ၣ်တဖၣ်စ့ၢ်ကီး ဘါထုကဖၣ် ဃုလၢတၢ်တလံၤတလဲၢ် တၢ်ဘၣ်ဒိဘၣ်ထံးအဂီၢ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပဆၢဂ့ၤဘၣ်သရၣ်မူသီဖီအမိၢ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ လၢသးပှၢ်ဆၢကတီၢ်လၢတၢ်ဆါဟံၣ်က့ၤဘၣ်ကူစါယါဘျါအသးလီၤ. နကဆိၣ်ဂ့ၤအီၤ ဒီးတၢ်ဆူးတၢ်ဆါလၢမၤတံာ်တာ်ဟူးဃာ်သ့ၣ်တဖၣ်ခဲလၢာ်လၢပှၤနစၤရ့းဖိယ့ၣ်ၡူးခရံာ်အမံၤ, ကစၢ်ဧၢ, ပကွၢ်ထီၣ်တၢ်သးကညီၤဆူနၤလီၤ. ပဝဲဒ်ပမၤတသ့ဘၣ်, ဒီးတၢ်လၢပမၤသ့ပကမၤ, တၢ်လၢပမၤတသ့ပကအးလီၤလၢကစၢ်ယွၤစုပူၤ, မျးကယၤပှဲၤပှဲၤလၢတၢ်သးအံၣ်တဲာ်ကသ့အဂီၢ် မၤစၢၤဘၣ်န့ၣ်တက့ၢ်. တဘျီဘျီမၤသးပဘါထုကဖၣ် ပတသ့စ့ၢ်ဆါကစၢ်ယွၤအိၣ်ဝဲဒၣ်. အဃိကစၢ်ဧၢ, တနံၤညါအံၤ ကွၢ်ထီၣ်တၢ်သးကညီၤဆူနၤလီၤ. ကစၢ်သးဘိ နသ့တၢ်လၢာ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် ပဆိကမိၣ်ဒီးဘါထုကဖၣ်အံၤဒၣ်လဲာ် တၢ်အိၣ်တ့ၢ်အါမးဒီးပတၢ်ဆိကမိၣ်ဖုၣ်န့ၢ်ကစၢ်တၢ်တိာ်သ့ၣ်တဖၣ်လီၤ. ပအၢၣ်လီၤလီၤ. အဃိကစၢ်ယွၤဧၢ, မၤတၢ်သဘျ့ လၢတနံၤညါအံၤ ယွၤအလၤကပီၤကအိၣ်ဖျါထီၣ်အဂီၢ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ် လီၤဆီပကီၢ်ဆီထံထံကျိမုၢ်ထီၣ်တပၤ လၢဒိၣ်နါသးကွ့ဒီးတကးဒံးဘၣ်ထံကျိမုၢ်ထီၣ်တကပၤ, ဘါထုကဖၣ်လီၤ. ဘၣ်သုးလီၢ်သုးကျဲဘူးဒီးလၢ 2 နံၣ်အဘၢၣ်ကဝီၤလံ. အဃိကစၢ်ဧၢ, အဝဲသ့ၣ်တဖၣ်ဒၣ်လဲာ်ကဲထီၣ်ဒီပုၢ်ဝဲၢ်တံၢ်နီၢ်ဒီးပဝဲသ့ၣ်တဖၣ်လံ. ဘၣ်ဆၣ်ပအိၣ်ဒီးဒီပုၢ်ဝဲၢ်လၢအိၣ်လၢပှၢ်ပူၤသ့ၣ်တဖၣ် ဒီးထီၣ်လၢတၢ်လီၢ်တဒၢတနီၤနီၤ ကစၢ်သးဘိယွၤဧၢ, ခီဖျိလၢတၢ်ဖိသၣ်သ့ၣ်တဖၣ်ပာ်တနီၤနီၤလၢဃ့ၢ်ကျါန့ၣ် အိၣ်ဒီးမိၢ်လၢအိၣ်ဒီးဟုးသးသ့ၣ်တဖၣ်ပာ်ဝဲဒၣ်အဃိန့ၣ်, အဝဲသ့ၣ်တၢ်အီၣ်တၢ်အီကသံၣ်ကသီအီၤဒ်ဘၣ်ယိၣ်လီၤ. ဘၣ်ဆၣ်တနံၤညါအံၤ ပအးလီၤတ့ၢ်လၢကစၢ်ယွၤသ့တၢ်လၢာ်အစုပူၤ ကစၢ်နကဆိၣ်ဂ့ၤဝဲသ့ၣ် ဒီးပှၤတနီၤလၢဃ့ၢ်လၢဝ့ၢ်ပူၤ တနီၤဃ့ၢ်လၢထံဆၢကီၢ်ဆၢသ့ၣ်တဖၣ် ဆိၣ်ဂ့ၤဝဲသ့ၣ်. ကစၢ်ဧၢ, တၢ်မၤအသးဒ်န့ၣ် တဘျီတဘျီပနၢ်တပၢၢ်ဘၣ်. ဘၣ်ဆၣ်ကစၢ်ယွၤဧၢ, ပသ့ၣ်ညါကစၢ်ယွၤဒ်မၤတၢ်အဂ့ၤကတၢၢ်လီၤ. တဘျီဘျီဖျါဝဲဒၣ်လၢအအိၣ်ဘှံး ပဆိကမိၣ်လၢတအဲၣ်ပှၤလီၤ. ဘၣ်ဆၣ်အဝဲဒၣ်ကတဲာ်ကတီၤမၤတၢ်ဂ့ၤန့ၢ်ဒံး တၢ်လၢကမၤဝဲလၢပထံၣ်ဘၣ်အီၤခဲအံၤန့ၣ်လီၤ. အဃိမ်ပသးသုတဒ့ဒီလၢကစၢ်ယွၤအဖီခိၣ်နီတဘျီတဂ့ၤ. ထံကီၢ်တဘ့ၣ်တမ့ၢ်ကအၢၣ်လီၤတူၢ်လိာ်ကစၢ်ယွၤဘၣ်. မ့မ့ၢ်ဒ်န့ၣ် ဘၣ်ဆၣ်က့ခီဖျိလၢ တၢ်သုးလီၢ်သုးကျဲဒီးတၢ်ဒုးတၢ်ယၤသ့ၣ်တဖၣ်အဃိန့ၣ် ပထံၣ်ဘၣ်လၢပှၤလၢအတသ့ၣ်ညါယွၤမ့ၢ်ဂ့ၤ, သ့ၣ်ညါယွၤမ့ၢ်ဂ့ၤ, ပဘၣ်ဘၣ်ထွဲလီၤပသးဘူးဘူးတံၢ်တံၢ်ဒီးကစၢ်ဧၢ, ပနာ်လၢကစၢ်ကလုၢ်ကထါကလီၤဘၣ် လၢတနံၤအံၤဟီၣ်ခိၣ်လၢအမ့ၢ်ဒၣ်ကစၢ်ဖိသ့ၣ်တဖၣ်ကိးဂၤဒဲး လၢအမ့ၢ်တၢ်မူအချံဒီးကမဲထီၣ်စ့ၢ်ကီးအဂီၢ် မၤစၢၤဘၣ်န့ၣ်တက့ၢ်. တကပၤဒ်နမ့ၢ်ကွၢ်တဂ့ၤနီတစဲးဘၣ်, ဘၣ်ဆၣ်တကပၤ ပမ့ၢ်ကွၢ်ဖိလၢဟဲတုၤလၢအဝ့ၢ်သ့ၣ်တဖၣ် အဖိသ့ၣ်တဖၣ် မၤလိမၤဒိးဘၣ်တၢ် ထီၣ်ဘၣ်ကၠိထီၣ်ဘၣ်ကီၢ် မ့တမ့ၢ်တၢ်လၢတၢ်ပှဲၤဘၣ်ဆၣ်ကစၢ်ဧၢ, ဘၣ်သ့ၣ်သ့ၣ်တနီၤနီၤအဂီၢ် တမ့ၢ်ပှၤခဲလၢာ်ဘၣ်, မ့ၢ်အိၣ်လၢသဝီကကွၢ်ဒၣ်နွါ, ကကွၢ်ဒၣ်မဲာ်တလဲးလီၤ. ဘၣ်ဆၣ်ကစၢ်ဧၢ, ပထံၣ်ဘၣ်လၢတုၤလၢဝ့ၢ်တနီၤဒီး မၤလိမၤဒိးဘၣ်တၢ်ဒီးပကွၢ်ဒီး အဆင်ဖိပျံၤကစီဒီး ဟိတၢ်ဘျုးဒိၣ်မးလီၤ. လၢတၢ်အဂ့ၤ လၢတၢ်အၢပူၤတၢ်အဂ့ၤသ့ၣ်တဖၣ်အံၤ ဖျါထီၣ်ဝဲဒၣ်စ့ၢ်ကီးအဃိ, ပဆၢဂ့ၤဘၣ်အဝဲသ့ၣ်တဖၣ်မုၢ်တနံၤ, ဒ်ပှၤလၢအမံၤဟူသၣ်ဖျါသ့ၣ်တဖၣ် ဘၣ်ကျဲးစၢးခးကီကီလီၤ. အဃိအဝဲသ့ၣ်တဖၣ် ပဆၢဂ့ၤမုၢ်တနံၤကထီၣ်ဖီ လၢယွၤအလၤကပီၤအဃိ ဖျါထီၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် လၢဖိကျါဖိခွါအဲၣ်ထူၣ်တီၤ အဝဲဒၣ်ပှၤဟဲအကျါပာ်, ဘၣ်ဆၣ်အဝဲဒၣ်တမ့ၢ်ပှၤလၢအသးဖှံဘၣ် ခီဖျိလၢ ဘၣ်တြီဝဲဒၣ်အသွံၣ်တလါတဘျီတလါတဘျီ လၢအသွံၣ်ဝါအါအံၤန့ၣ်လီၤ. ကစၢ်ဧၢ, ပဘါထုကဖၣ်ဖိမုၣ်တဂၤလၢမ့ၢ်ဆၢန့ၢ်ဘျုးဖီန့ၣ်, အဝဲဒၣ်ဘၣ်တြီဒၣ်အသွံၣ်ကိးမုၢ်လါလီၤ. ဘၣ်ဆၣ်အခဲအံၤအိၣ်ဆူၣ်အိၣ်ချ့ဟးထီၣ်က့ၤလီၤ တလိၣ်တြီလၢအသွံၣ်ဘၣ်. ပသ့ၣ်ညါကစၢ်ယွၤ နမၤသ့လီၤ. အခဲအံၤဖိခွါ အဲၣ်ထူၣ်တီၤစ့ၢ်ကီးအိၣ် 17 နံၣ်လံ, ဘၣ်ဆၣ်ဘၣ်တြီအသွံၣ် ဒီးတဘျီဘျီအကစၢ် ပကွၢ်ဖျါဝဲဒၣ်လၢအဂံၢ်ဘါစၢ်ဝဲဒၣ်ဒိၣ်မးအဃိ ကစၢ်ဧၢ, တနံၤညါအံၤ ဟီၣ်ခိၣ်ဒုး န့ၢ်ဒၣ်တလါလီၤ, တြီသွံၣ်ဒီးတလါလီၤ. မ့မ့ၢ်ပှၤနစၤရ့းဖိယ့ၣ်ၡူးခရံာ် လၢအဝဲဒၣ်ညိကွံာ်တၢ်ခဲလၢာ်ဒီးအသွံၣ်စီဆှံ လၢယွၤလီၤဝဲဒၣ်လၢသ့ကွံာ်တၢ်ဒဲးဘးဒၣ်လဲာ်စီအံၤန့ၣ်, တနံၤညါအံၤကသ့ကွံာ်စ့ၢ်ကီး သွံၣ်လၢအမၤတံာ်တာ်ကစၢ်အဖိခွါတဂၤအံၤ, ဒီးအဒိၣ်ကတၢၢ်ကစၢ်ဧၢ, ပှၤနစၤရ့းဖိယ့ၣ်ၡူးခရံာ်အသွံၣ်ကမူက့ၤလၢအဝဲဒၣ်အပူၤ, အဝဲဒၣ်စ့ၢ်ကီးကအိၣ်မူလၢကစၢ်အပူၤဒီး ကဲထီၣ်တၢ်အုၣ်သးနီၢ်နီၢ်မၤစၢၤဘၣ်န့ၣ်တက့ၢ်. အိၣ်ဒီးပခွါထုကဖၣ်မူဘၣ်ထီၣ်တၢ်ဆါအံၤလီၤ. လၢသံအဃိလီၤ. ကစၢ်သးဘိယွၤဧၢ, ဘါထုကဖၣ်လီၤ. တနံၤညါအံၤအဝဲအပူၤစ့ၢ်ကီး အဝဲဒၣ်ကျဲးစၢးပာ်တ့ၢ်တဘျုးဘျီမၤတန့ၢ်ဘၣ်အဃိ ဘါထုကဖၣ် လၢအဝဲဒၣ်စ့ၢ်ကီးခရံာ်အသွံၣ်ကမူက့ၤ လၢအဝဲဒၣ်အတၢ်အိၣ်မူဒီးတၢ်အိၣ်မူဆူညါအံၤ ကမ့ၢ်က့ၤတၢ်အိၣ်မူနီၢ်နီၢ်လၢကစၢ်ယွၤအလၤကပီၤအိၣ်ဖျါထီၣ်ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဒီပုၢ်ဝဲၢ်မုၢ်ဆၢခုၣ် အဝဲဒၣ်ဘါသကိးတၢ်ဒီးပှၤကိးမုၢ်ဂီၤလီၤ. ဒီးပဘါထုကဖၣ်စ့ၢ်ကီးလၢအဝဲဒၣ်လၢအိၣ်ဒီးအကလံၤအဂံၢ်စၢ်ဘါစၢ်လီၤ. အခဲအံၤတခွါမုၣ်တဂၤ ဘၣ်ထီၣ်တၢ်ဆါဟံၣ်လီၤ. ဘါထုကဖၣ်လၢကစၢ်ဧၢ, နကဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါလၢမၤတံာ်တာ်အီၤခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ, တနံၤအံၤပသးအိၣ်ဘါထုကဖၣ်လၢပတံၤသကိးဖးဝ့ၢ်ဖိ, ဒ်န့ၣ်အသိးတကိၣ်လိာ်အမိၢ်လၢအဝဲဒၣ် တကိၣ်လိာ်အမိၢ်ဒ်ကစၢ်အဘျုးအဖှိၣ်လၢဟးထီၣ်က့ၤလီၤသ့ဖဲကြၢးလံ, ဆိၣ်ဂ့ၤဘၣ်စ့ၢ်ကီးအန့ၣ်ပံပံ, ဘါထုကဖၣ်စ့ၢ်ကီးလၢမၤဖီနၢမူ, ပဟးထီၣ်တသ့နီတစဲးဒံးဘၣ်, ဘၣ်ဆၣ်ကစၢ်ပနာ်လၢကစၢ်ကမၤလီၤ, ဆိၣ်ဂ့ၤဘၣ်မၤဘီလ့ၣ်, ဘါထုကဖၣ်လၢသရၣ်မုၣ်စၢ်လါမ့ၢ်အဝဲၢ်ခွါလၢကလံၤမၤတံာ်တာ်အီၤဒီးမၤဘီလၢအစုတခီဟူးထီၣ်န့ၣ်ကဟူးထီၣ်က့ၤ ဘါထုကဖၣ်စ့ၢ်ကီးလၢပအိၣ်စီၤညါစၢ်ရူ ကစၢ်နကဟ့ၣ်က့ၤအီၤတၢ်စိတၢ်ကမီၤခီဖျိသးလၢနၤ, ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ကစၢ်အဖိလၢမ့ၢ်ဒၣ်ဒီပုၢ်ဝဲၢ်ခွါစၢ်လီၤလးလၢဖီၣ်မၤဘျၢက့ၤတန့ၢ်, ပအိၣ်ဒီးဖိခွါဒါလီၤတံၢ်အိၣ်လၢပမဲာ်ညါလီၤ. တနံၤအံၤအဝဲဒၣ်မ့ၢ်ကစၢ်ယွၤကမၤတၢ်မျးကယၤပှဲၤပှဲၤလီၤ. ဒီးကစၢ်ဧၢ ဟ့ၣ်ပှၤတၢ်သးဒ့ဒီတဂ့ၤ, အဂ့ၢ်လၢပနာ်နၤတမ့ၢ်တုၤလၢခဲအံၤ ပခဲကိာ်တဃၣ်ဒၣ်လဲာ် ပနာ်လၢကစၢ်ကတဲာ်ကတီၤဃာ်န့ၢ်တၢ်, အဃိန့ၣ်ကစၢ်ဧၢ ပတၢ်မုၢ်လၢ်တခါအံၤ ထဲအံၤမးပမ့ၢ်နာ်ဒ်ထဲအံၤ အဝဲတၢ်ဆူးတၢ်ဆါဖိထဲအံၤလၢအိၣ်ဖျဲၣ်လၢမိၢ်ဒၢလီၤပူၤလံၤလံၤဟးတသ့န့ၣ်, ကစၢ်ယွၤလၢပှၤနစၤရ့းဖိယ့ၣ်ၡူးခရံာ် ပဝံၤဆၢထၢၣ်က့ၤအီၤဒီးအဝဲဒၣ်ဟးထီၣ်က့ၤလီၤက့ၤန့ၣ်, ဖိခွါ Bradley ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး ယွၤပကစၢ်ဧၢ ဆိၣ်ဂ့ၤဘၣ်ဖိခွါထံကီၢ်ဖျီစိလၢအခီၣ်ကံၢ်ဘါစၢ်, ဒ်န့ၣ်အသိး ဒီပုၢ်ဝဲၢ်မုၢ် Dave Day အမံၤပှၢ်လၢအိၣ်ဒီးကပျိဒွ့ဆ့ၣ်စံၣ်ခါ ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်ဒီးပှၤကဲကဲအဂီၢ်မ့ၢ်ဂ့ၤ, ဒီးတကးဒံးဘၣ် ကစၢ်ဖိ ဖိခွါလၢဘၣ်ကွၢ်ဆၢၣ်မဲာ်ကလံၤတၢ်မၤတံာ်တာ်ခဲလၢာ်ခဲဆ့, လၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤအီၤ, ဒီးဟ့ၣ်က့ၤအီၤတၢ်ထူၣ်ဖျဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးဒီပုၢ်ဝဲၢ်သ့ၣ်တဖၣ် လၢအိၣ်လၢကစၢ်အမဲာ်ညါ လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်လီၤ. ခုၣ်ထူအမိၢ်လၢအိၣ်ဒီးကီၢ်ယူၢ် cancer ဘါထုကဖၣ်လီၤ. ကစၢ်နမၤသ့လီၤ, ဒီးနမၤဘျါက့ၤလီၤ. ပသ့ၣ်ညါလီၤ. အဂ့ၢ်လဲၣ်ကစၢ်ဧၢ, တၢ်ခဲလၢာ်တသ့တအိၣ်ဒီးကစၢ်ယွၤဘၣ်. ဒီးကစၢ်စံးကီး တၢ်တသ့တအိၣ်ဘၣ်ဒီးတၢ်နာ်ဘၣ်အဃိန့ၣ် တနံၤအံၤကစၢ်ဧၢ, ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်ခဲလၢာ်, လၢပှၤနစၢ်ဖိယ့ၣ်ၡူးခရံာ်မံၤ ပ cancel ကွံာ်အီၤလံ. အဂ့ၢ်ဒ်လဲၣ်, ယွၤအဖိ ဟီၣ်ခိၣ်မၤန့ၢ်အီၤတသ့ဘၣ်. ဒီးနကလုၢ်ကထါစံးဘၣ် နမၤန့ၢ်ပှၤတၢ်ခဲလၢာ်ဝံၤအဃိ ပှၤလၢဘၣ်ဆူးဘၣ်ဆါသ့ၣ်တဖၣ် အါတက့ၢ်အသးလီၤဘှါဒီးအသးလီၤတိၢ်လီၤအဃိ ကစၢ်ဧၢ ဘါထုကဖၣ်လၢ နမၤဘျါက့ၤအီၤအဃိ အဝဲသ့ၣ်တဖၣ်ကထူၣ်ဖျဲးဒီးက့ၤ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပအိၣ်ဒီး ဒီပုၢ်ဝဲၢ်လၢမ့ၢ်ဒၣ်ဆၣ်လီၤအဲၣ်, ဒီးတကးဒံးဘၣ်ကစၢ်သးဘိယွၤဧၢ, ဒီပုၢ်ဝဲၢ်မူသီ လၢကစၢ်သးဝဲ နကဆိၣ်ဂ့ၤမၤစၢၤဘၣ်စ့ၢ်ကီး လၢဘၣ်ဆၢဒၣ် chemo လီၤဆီဒၣ်တၢ်သရၣ်မုၣ် Ebenezer, ဒီးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်သးဘိယွၤဧၢ, ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး breast cancer သ့ၣ်တဖၣ် တနီၤဒ်ကစၢ်ဘျုးအိၣ်ဘျါက့ၤဂ့ၤဘၣ်ဘၣ်လံ, တနီၤဒ်ကစၢ်သးဘိယွၤဧၢ ဘၣ်ဆဲးဒံးကသံၣ်ကသီသ့ၣ်တဖၣ်လီၤ. ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢ ပအိၣ်ဒီးသရၣ်မုၣ်နိနၤ, ဘါထုကဖၣ်စ့ၢ်ကီးလၢပအိၣ်ဒီးမး ပစီၤထံ နကဆိၣ်ဂ့ၤအီၤ, ဒီးတကးဒံးဘၣ်ယွၤပကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢပတံၤသရၣ် လၢအမ့ၢ်ဝဲဒၣ်သုသရၣ်ဒိၣ်တံၤမသ့းလၢဘၣ်ဆဲးဝဲဒၣ် chemo, ပတံၤသရၣ် Joseph ဝါလၢဘၣ်ဆဲးဝဲဒၣ် chemo, တကးဒံးဘၣ်ပဒီပုၢ်ဝဲၢ်သရၣ်နီၢ်မၢၣ်လၢဘၣ်ဆဲးဝဲဒၣ် chemo, အဝဲဒ်ကစၢ်အသွံၣ်ထီၣ်တဘျီဘျီ လီၢ်တဘျီဘျီအဃိ ဘါထုကဖၣ်လၢအဝဲဒၣ်အဂီၢ်ဒီးဖိလၢအံးထွဲကွၢ်ထွဲ နကဆိၣ်ဂ့ၤအီၤ, ဘါထုကဖၣ်လၢပဒီပုၢ်ဝဲၢ်မုၣ်အါမုၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအံၤ, တကးဒံးဘၣ်ယွၤပကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပညါတၢ်ကၠုၢ်လၢဘၣ်ကးအသး ကစၢ်သးဘိယွၤ နကဆိၣ်ဂ့ၤဘၣ်သရၣ်လုၢ်ဒိၣ်ဝဲၢ်မုၣ်လၢဘၣ်ကးအသးတကးဒံးဘၣ်, ဘါထုကဖၣ်ပှဲၤခွါကိာ်အူ ဒီပုၢ်ဝဲၢ်လါပှဲၤဖီသ့ၣ်တဖၣ်လၢဘၣ်အိၣ်ဝဲဒၣ် cancer ကသံၣ်ကသီ နကဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲး, တကးဒံးဘၣ် ကစၢ်သးဘိယွၤဧၢ ဘါထုကဖၣ်လၢပတံၤကနိယွၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဆိၣ်ဂ့ၤက့ၤ တၢ်ဆူးတၢ်ဆါလၢမၤတံာ်တာ်ကစၢ်ကမၤဘျါက့ၤ ဒီးတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်ခဲဆ့, လၢပှၤနစၢ်ဖိယ့ၣ်ၡူးခရံာ်မံၤကစၢ်ဧၢ နကမၤဘျါက့ၤအီၤဒီးအဝဲသ့ၣ်ကထူၣ်ဖျဲးထီၣ်က့ၤလၢတၢ်ဆူးတၢ်ဆါတၢ်မၤတံာ်တာ်အီၤလၢသနၢၣ်ကိးသနၢၣ်ဒဲး, ကစၢ်ဧၢ နကဟ့ၣ်က့ၤတၢ်စိတၢ်ကမီၤဝဲခီဖျိသးလၢကစၢ်သးဘိနီၢ်နီၢ်ကသ့အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ပအိၣ်စ့ၢ်ကီးဒီးကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ်လီၤ. မၤကတနံၤပထံၣ်ဘၣ်ဝဲဒၣ်ပဒီပုၢ်ခွါကိၣ်ဆူၣ်လီၤ. ကစၢ်သးဝဲဘၣ်သ့ကလံၤတနွံခံဘျီ, နကွၢ်ဒ်ကစၢ်သးဘိတဘျီဘျီဒီးသးဖှံမးဧိၤ, ဘၣ်ဆၣ်ကစၢ်သးဘိယွၤဧၢ တမ့ၢ်တၢ်လၢတၢ်ပှဲၤဘၣ်. ဒ်န့ၣ်အသိး ကစၢ်သးဘိယွၤ ပဒီပုၢ်ဝဲၢ်မုၣ်ဒဲနစ့ ဘၣ်သ့ကလံၤတနွံခံဘျီလီၤ. ကစၢ်သးမ့ၢ်ဖိမုၣ်ဖိထဲတဂၤလီၤ. ဘၣ်ဆၣ်ကစၢ်ဧၢ နကဟ့ၣ်အီၤတၢ်ဂံၢ်တၢ်ဘါဒီးနမၤဘျါက့ၤတၢ်ဆူးတၢ်ဆါခဲလၢာ်, ပအိၣ်ဒီးပဒီပုၢ်ဝဲၢ်မုၣ်ဆံးစၢ်ဖီ ဘၣ်သ့ဝဲဒၣ်ကလံၤတနွံတဘျီတကးဒံးဘၣ် ပဒီပုၢ်တံၤသကိးမူဒံး တံၤသကိးဒံကိၣ်သ့ၣ်တဖၣ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးပဒီပုၢ်ဝဲၢ်ဂ့ၤန့ၢ်ဖီ, ဒ်န့ၣ်အသိး ပဒီပုၢ်ဝဲၢ်ထူဂ့ၤသ့ၣ်တဖၣ်လၢဘၣ်လဲကလံၤဒၣ်လဲာ်အိၣ်ဝဲဒၣ်စ့ၢ်ကီးလီၤ. ပအိၣ်စ့ၢ်ကီးဒီးညါပံပံၣ်လၢကလံၤဂံၢ်ဘါစၢ်, ဘါထုကဖၣ်စ့ၢ်ကီးလၢညါပံၣ်လၢကလံၤပူၤလၢာ်အိၣ်, ဘါထုကဖၣ်ပဒီပုၢ်ဝဲၢ်မုၣ်လ့ဒံယၤလၢကလံၤပူၤလၢာ်အိၣ်, ဒ်န့ၣ်အသိး ပတံၤအဲၣ်စတၢ်စ့ပာ် ကစၢ်ဘျုးအိၣ်ကွဲးဘၣ်သးဝဲဂ့ၤဘၣ်ဘၣ်လံ, ဘၣ်ဆၣ်လိၣ်တၢ်ဂံၢ်တၢ်ဘါ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ် ပဒီပုၢ်ဝဲၢ်လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ်ဒ်အီၤ တံၤသရၣ်ဒိၣ်တပၢပၢထီ အၣ်ထံၣ်ရီတီသ့ၣ်တဖၣ် ဘၣ်ဆဲးဝဲဒၣ်ကသံၣ်ထီဘိလီၤ. နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ် တနီၤဘၣ်အိၣ်ကလံၤကသံၣ်သီဒီးတံၤသရၣ်ဒိၣ်စိ တကးဒံးဘၣ် ဖု Reverend စီၤဘီ မၤဝါစၢ်သ့ၣ်တဖၣ် တံၤပီၢ်ပီၢ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဒံနီၢ်ဂၤဒဲး, ဒီးတကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် တၢ်ပှၤပၢၤလီၢ်ဆ့ၣ်နီၤလၢအိၣ်ဒီးသဲစံၣ်ဖိ နကဆိၣ်ဂ့ၤအီၤ, တၢ်ပှၤပၢၤလီၢ်ဆ့ၣ်နီၤခံဂၤတဂၤဘၣ်ကွဲးဘၣ်ကၤသးလီၤ. နကဆိၣ်ဂ့ၤညါမဲာ်ယဲၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤဒ်မၠါသရၣ်မုၣ်စၢ်လါမုၣ်, သရၣ်မုၣ်မနၤၡ့မိၣ်, သရၣ်ဟ့ၣ်သးမံၤပှၤပိာ်မုၣ်, သရၣ်အဲၣ်ဝါ, ဝဲၢ်ခွါကိးအီကစတံသ့ၣ်တဖၣ်, စီၤဖိဒါမိၢ်, အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ် နှလုံးသွေးကြောကျဉ်းဒီးဘၣ်အိၣ်ဝဲဒၣ်ကသံၣ်ကသီသ့ၣ်တဖၣ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးကစၢ်အဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး ကံဘါမ့ၢ်ဂ့ၤ, လ့ဘဲနးမ့ၢ်ဂ့ၤ, သရၣ်မုၣ်ဒါ ဘါထုကဖၣ်လၢအဂီၢ်, ဖိမုၣ်လါဂီၤစ့ ဘါထုကဖၣ်လၢအဂီၢ်, သရၣ်အံစဲဝါဒီးသရၣ်မုၣ်ရိစံ သ့ၣ်တဖၣ်ဘါထုကဖၣ်လၢအိၣ်ဒီးသွံလ့ဘဲနးတကးဒံးဘၣ်, ပအိၣ်စ့ၢ်ကီးဖိမုၣ်သ့ၣ်တၢ်စကုၤ, ဒီးတကးဒံးဘၣ် ယွၤပကစၢ်ဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်ဖိမုၣ်နီၢ်ဆၣ်ယဲၢ် အဝဲသ့ၣ်တဖၣ်အိၣ်ဒီး အယံာ်ပၠါလံ ပနၢ်ဘါထုကဖၣ်လၢအဂီၢ်စ့ၢ်ကီးလၢ ဖိမုၣ်အ့ၣ်တြၣ်လ့ ဘါထုကဖၣ်လၢအိၣ်ဒီးလံ ပနၢ်တၢ်ဆူးတၢ်ဆါ, ကစၢ်ဧၢ နကမၤဘျါက့ၤဒီးနကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ဆိၣ်ဂ့ၤဘၣ်မါအဲၣ်မူ ပထံၣ်ဘၣ်ဘါသကိးတၢ်ဒီးပှၤကိးမုၢ်ဂီၤလီၤ. တၢ်သးအံၣ်တၢ်ဆူးတၢ်ဆါ လၢမၤတံာ်တာ်အီၤလၢပှၤနစၤရ့းဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤအီၤ တကးဒံးဘၣ် ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါလၢမ့ၢ်ဒၣ်စံးဆၢသူၣ်ဆၢသွံၣ်ထီၣ်သ့ၣ်တဖၣ်လီၤ. တံၤသရၣ်ဒိၣ်ပနါဒိၣ် သရၣ်မုၣ်ဒိၣ် တကးဒံးဘၣ် သရၣ်မုၣ်ဖဲစ့ သရၣ်မုၣ် ကစၢ်သးဘိယွၤဧၢ နကဆိၣ်ဂ့ၤသရၣ်မုၣ်ဖီလူၢ်သ့ၣ်တဖၣ် အဝဲသ့ၣ်တဖၣ်ဘၣ်အိၣ်ဝဲဒၣ်ကသံၣ်ကသီသ့ၣ်တဖၣ်လၢစံးဆၢသူၣ်ဆၢကသံၣ်လီၤ. ဒ်သိးသိးညါအဲၣ်ထူ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးညါထူအ့မိၢ် ညါစံလၢအမိၢ်သ့ၣ်တဖၣ် အဝဲသ့ၣ်စ့ၢ်ကီးဘၣ်အိၣ်ဝဲဒၣ်ကသံၣ်ကသီသ့ၣ်တဖၣ်လီၤ. စံးဆၢသူၣ်ဆၢသွံၣ်ထီၣ်ဒီးကစၢ် cholesterol သ့ၣ်တဖၣ် ဘါထုကဖၣ်လၢ ကစၢ်သးဘိခဲလၢာ် မိၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ ဆိၣ်ဂ့ၤဘၣ်စ့ၢ်ကီးဒ် မ့ၢ်ရ့ဖိမိၢ် လၢအိၣ်ဒီးစံးဆၢသူၣ်ဆၢတၢ်ဆူးတၢ်ဆါတကးဒံးဘၣ် ယွၤပကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ် မၤကဘျၣ်ဖဲဘါသကိးတၢ်ဒီးပှၤလီၤ. နကဆိၣ်ဂ့ၤဒီးမၤစၢၤညါစၢ်ယွၤအဲၣ်မၤလ့ပတံၤ တကးဒံးဘၣ် ပဒီပုၢ်ဝဲၢ်ဆၣ်ပူလူ အဝဲဒၣ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ညါမိၢ်ပထံၣ်ဘၣ်လၢပသိးပကျါလီၤ. အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ ဆိၣ်ဂ့ၤဘၣ်စ့ၢ်ကီးဒ် ညါ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဖံမ့ၢ်ရံၣ်လၢဘါသကိးတၢ်ဒီးပှၤကိးမုၢ်ဂီၤလီၤ. အိၣ်ဒီးစံးဆၢသူၣ်ဆၢ ကစၢ်ကမၤဘျါက့ၤ ဆိၣ်ဂ့ၤဘၣ်စ့ၢ်ကီးဒ် ကစၢ်သးအိၣ်သ့ၣ်ကသးဝါဒီးမါအဲၣ်စ့သ့ၣ်တဖၣ် နကဆိၣ်ဂ့ၤအီၤ ပတံၤန့ၢ်ရူလၢအိၣ်ဒီးစံးဆၢသူၣ်ဆၢတၢ်ဆူးတၢ်ဆါ ကစၢ်ကမၤဘျါက့ၤတကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ် လၢမိၢ်ထူထူဒီးအပၢ်အဂီၢ်လၢအဝဲသ့ၣ်တဖၣ်အိၣ်ဒီးစံးဆၢသူၣ်ဆၢတကးဒံးဘၣ် သံကလၢ်ထုကဖၣ်ဒီမါဝၤခံဂၤလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ တကးဒံးဘၣ် ယွၤပကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤ ကစၢ်ဧၢ, ဒ်အဝဲသ့ၣ်ဘၣ်သန့ၤသးလၢကသံၣ်ကသီကိးမုၢ်ဂီၤအသိးန့ၣ် တနံၤအံၤတၢ်အဂ့ၤကတၢၢ်ဒ်မ့ၢ်ဒၣ် ပဘါထုကဖၣ်လၢအဂီၢ်လီၤ. နကလုၢ်ကထါစံးဝဲဒၣ်တၢ်အိၣ်ထီၣ်ဖး ကစၢ်အကလုၢ်ကထါအံၤဒုးအိၣ်ဆူၣ်အိၣ်ချ့ ပနီၢ်ခိနီၢ်ကစၢ်ဒီတဂၤညါလီၤ. အဃိကစၢ်ဖိမုၣ်ဖိခွါလၢတနံၤအံၤ ဘၣ်ဆူးဘၣ်ဆါသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤဘၣ်ဒီပုၢ်ဝဲၢ်မူအ့ထူဝါသးဘိလၢအိၣ်ဒီးသွံၣ်ထီၣ်တကး ယံာ်ဖျ့တၢ်ဆူးတၢ်ဆါ ကစၢ်ကမၤဘျါက့ၤ ဒီးတကးဒံးဘၣ် ယွၤပကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးသွံၣ်ထီၣ်တၢ်ဆူးတၢ်ဆါ စံးဆၢသူၣ်ဆၢတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်လၢပှၤနစၤရ့းဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤ ဒီးကတီၤက့ၤသးလၢတၢ်အီၣ်တၢ်အီကိးခါဒဲးဒီး အဝဲသ့ၣ်ကအိၣ်ဆူၣ်အိၣ်ချ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်အခီၣ်ထံးမဲာ်ညါ လၢတနံၤအံၤဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်ဆီၣ်သနံးအါမးအကျါန့ၣ် ပအိၣ်ဒီးဖိသၣ်စၢ်သ့ၣ်တဖၣ် လၢတၢ်စၢဃာ်အီၤလၢ games တၢ်စၢဃာ်အီၤလၢတၢ်အီၣ်တၢ်အီသ့ၣ်တဖၣ်ဒီးတၢ်တၤကျိၣ်တၤစ့သ့ၣ်တဖၣ်လီၤ. မၤတဘၣ်ဘၣ်ဘါထုကဖၣ်လီၤ. ကစၢ်ဧၢ, မၤစၢၤဘၣ်အဝဲသ့ၣ်တဖၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပအိၣ်ဒီးဖိခွါလၢမ့ၢ်ဒၣ်ဖိခွါလၢာ်ထူ အဝဲဒၣ်ဒ်မၤန့ၢ် citizenship အဃိတၢ်ဘျုးလီၤ. ဘၣ်ဆၣ်ဘၣ်လီၤဃိာ်ခံနံၣ် နကဆိၣ်ဂ့ၤအီၤခီဖျိလၢတၢ်မူးတၢ်ရၢ်သ့ၣ်တဖၣ် ပအိၣ်ဒီးဖိမုၣ်ဖိအဲၣ်အဲၣ် အိၣ်တၢ် 14 နံၣ်လီၤ. အဝဲစ့ၢ်ကီးဘၣ်ကွၢ်ဆၢၣ်မဲာ်တၢ်ဂ့ၢ်သ့ၣ်တဖၣ်အံၤအဃိ ဘါထုကဖၣ်လၢအဝဲဒၣ်အဂီၢ်, ဒီးဖိလၢအိၣ်ဒီးတံၤသကိးလၢလွဲကမၣ်ကျဲသ့ၣ်တဖၣ်စ့ၢ်ကီး ဘါထုကဖၣ် ကစၢ်အဝဲသ့ၣ်တဖၣ် သုတမ့ၢ်ပှၤသ့ၣ်တဖၣ်လၢလုၢ်ဘၣ်အသးတဂ့ၤ. ပဆၢဂ့ၤဆၢဝါဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးဖိလံၤတၢ်ကီတၢ်ခဲသ့ၣ်တဖၣ်စ့ၢ်ကီး အိၣ်ဝဲဒၣ်လၢတၢ်ဒိကနၣ်သ့ၣ်တဖၣ်စ့ၢ်ကီး နကဆိၣ်ဂ့ၤအဝဲသ့ၣ်ကိးဒူၣ်ဒဲး. တကးဒံးဘၣ်ယွၤပကစၢ်သးဘိ ပအိၣ်ဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်အခီၣ်ထံးမဲာ်ညါ တနံၤအံၤလၢကစၢ်သးဘိယွၤဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးအါမံၤသ့ၣ်တဖၣ်, ကစၢ်ဧၢ, တနံၤအံၤပှၤမၤစၢၤတၢ်သ့ဒီးပှၤလၢအမၤစၢၤပှၤန့ၣ်, ဒီးမၤစၢၤပှၤပၢဒီးတၢ်မနုၤမးမၤအီၤတနၢၤန့ၣ်အိၣ်ဒၣ်ပကစၢ်သးဘိလီၤ. အဃိကစၢ်ဧၢ, တနံၤညါအံၤပဝဲလၢအိၣ်လၢကစၢ်မဲာ်ညါသ့ၣ်တဖၣ် ပကတဲတၢ်အဂၤ, ဒီးပဝဲသ့ၣ်တဖၣ်ပကမၤလဲၣ်ပဆၢကတီၢ်လၢတၢ်အဂၤန့ၣ် တနံၤညါအံၤ ပကဟ့ၣ်ခီဟ့ၣ်နီၤလိာ်ပသးလၢပကစၢ် လၢအမ့ၢ်တၢ်သ့တၢ်လၢာ်ကစၢ်တဂၤလၢပှၤလၢအထံၣ်တသ့ၣ်ညါက့ၤဒံးနၤမ့ၢ်ဂ့ၤ, ပှၤလၢအထံၣ်သ့ၣ်ညါက့ၤဒံးနၤကိးဂၤဒဲးအီၤ မၤစၢၤဘၣ်န့ၣ်တက့ၢ်. ပဝဲခရံာ်တၢ်အိၣ်ဖှိၣ်တဖု နပာ်ပှၤလၢတၢ်အသနၢၣ်ဖိဘၣ်ဆၣ်, ပအိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤလၢဘူၣ်ထီၣ်ဘါထီၣ်ဘၣ်ကစၢ်ယွၤလီၤ. လၢပှၤမၤသကိးတၢ်အကျါ သရၣ်မုၣ်မူၡံအါ အိၣ်ဒီးဟုးသါလီၤ. ဆိၣ်ဂ့ၤအီၤ ဒ်န့ၣ်အသိး ကစၢ်သးဘိယွၤ ဒီပုၢ်ဝဲၢ်မုၣ်ဖီထူဝါ, ဒ်န့ၣ်အသိး ထီထီဝါအမါသးဘိ, ဒ်န့ၣ်အသိး ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီး ဆုတောင်းပြည့် အမိၢ်စ့ၢ်ကီး ပထံၣ်ဘၣ်လၢအဝဲဒၣ်ဟူးအသးဖးဒိၣ်လံ နကဆိၣ်ဂ့ၤအီၤတုၤဆၢကတီၢ်ဘၣ်, ဒီးကဆံးစၢ်ဂ့ၤဂ့ၤဘၣ်ဘၣ်အီၤ မၤစၢၤဘၣ်န့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပှၤမၤသကိးတၢ်စးထီၣ်လၢအဒိၣ်ကတၢၢ်တုၤလၢအဆံးကတၢၢ်အခိၣ်မ့ၢ်ကစၢ်ခရံာ်, ဒီးကစၢ်ပသုတပာ်ထီၣ်ထီဘၣ်ပသးလၢတၢ်နီတမံၤတဂ့ၤ, ဟ့ၣ်ပှၤတၢ်ဆီၣ်လီၤသး ဒ်ခရံာ်အသးအသိးတကးဒံးဘၣ်ကစၢ်ဧၢ, တၢ်လၢပမၤအီၤသုတမ့ၢ်စ့ၢ်ကီးတၢ်ဖျါလၢခိတဂ့ၤအဂီၢ်န့ၣ်, တနံၤညါအံၤ ပထိၣ်စှၤလီၤပသးလၢကစၢ်အမဲာ်ညါလီၤ. ဒီးတၢ်ဃ့သကွံာ်ညါသုတမ့ၢ်စ့ၢ်ကီးတၢ်ထုကဖၣ်အဂ့ၢ်တဂ့ၤ, မ့ၢ်တခီကမ့ၢ်ဝဲဒၣ်တၢ်လုၢ်နၢမူစီဆှံ, ကစၢ်ဧၢ, သုတမ့ၢ်တၢ်မၢဆူၣ်ဒီးမူဒါတဂ့ၤ, ကမ့ၢ်တၢ်အဲၣ်ကစၢ်ယွၤ ပှၤထံၣ်မ့ၢ်ဂ့ၤ ပှၤတထံၣ်မ့ၢ်ဂ့ၤ, ကမၤအဂ့ၤကတၢၢ်လၢသနၢၣ်ကီသနၢၣ်ဒဲး ဒီပုၢ်ဒီးဒီပုၢ်ဝဲၢ်သ့ၣ်တဖၣ်လီၤ. ထံၣ်တၢ်အလိၣ်ဒီးမၤဘူၣ်, ထံၣ်တၢ်အလိၣ်ဒီးဆှၢလီၤတၢ်မၤဘူၣ်သ့ၣ်တဖၣ် လၢပဒီပုၢ်ဝဲၢ်လၢအိၣ်ကဒုသ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးတကးဒံးဘၣ်လၢခရံာ်တၢ်အိၣ်ဖှိၣ်တၢ်ဒိၣ်ထီၣ်ဆီထီၣ်လၢတၢ်သးခုကစီၣ်ဆူညါတၢ်ဖံးတၢ်မၤမ့ၢ်ဂ့ၤအဃိန့ၣ်လီၤ. ကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးဖိလံၤသ့ၣ်တဖၣ်လၢဟီၣ်ကဒုသ့ၣ်တဖၣ်, နကဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲးတကး ပှၤလၢဟ့ၣ်မၤစၢၤမၤဘူၣ်မၤတီၢ်သ့ၣ်တဖၣ်ကိးဂၤဒဲး နကဆိၣ်ဂ့ၤဝဲသ့ၣ်, တၢ်ဖံးတၢ်မၤကစၢ်ဧၢ ကဘၣ်ဆိၣ်ဂ့ၤဆိၣ်ဝါလၢနၤ, ဒီးအဝဲသ့ၣ်ဘၣ်ဟ့ၣ်လီၤစ့ၢ်ကီးအဂံၢ်ဘါအဆၢကတီၢ် အဃိကစၢ်ဘါထုကဖၣ်အဝဲသ့ၣ် ကစၢ်ကဒုးအိၣ်ဆူၣ်အိၣ်ချ့အီၤတနီၤအိၣ်တဆူၣ်ဘၣ်, နကဆိၣ်ဂ့ၤဝဲသ့ၣ်တဖၣ်န့ၣ်တက့ၢ်. ထံကီၢ်တနီၤဘၣ်ကွၢ်ဆၢၣ်တၢ်ဂိၢ်တၢ်ခုၣ်ဒိၣ်မး ဘါထုကဖၣ်အဝဲသ့ၣ်တဖၣ် ဒီးဒူၣ်ဖိထၢဖိလၢအဘၣ်ထွဲဒီးအဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. အိၣ်ဒီးဒီပုၢ်ဝဲၢ်တနီၤလၢသးဆံဆဲၣ်ပူ တနီၤလၢတၢ်သးဆိ တနီၤလၢလါလဲဆိကတၢၢ်ဒၣ်လဲာ် နကဆိၣ်ဂ့ၤဝဲသ့ၣ်တဖၣ်, ဒီးကဘၣ်ဘျုးဘၣ်ဆိၣ်လၢနၤအါထီၣ်ဆူညါကွ့ၢ်ကွ့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ်, ကစၢ်သးဘိယွၤဧၢ, တနွံညါအံၤ ပအိၣ်ဒီးပဖိခံဂၤ လၢမ့ၢ်ဝဲဒၣ်ကၠူဒၤလွဲ ဒီးကစၢ်သးဘိယွၤဧၢ, ဖိမုၣ်ဖိမုၣ်သ့သ့ၣ်တဖၣ် တၢ်ဒိးတ့ဒိးဖျီလၢမုၢ်ဃုနံၤခဲမုၢ်ဆ့ၣ်လီၤ. တၢ်ခဲလၢာ်ကမ့ၢ်တၢ်အဲၣ်ခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ, တနွံစ့ၢ်ကီးပအိၣ်ဒီးဖိမုၣ်ဖိခွါခံဂၤ လၢတၢ်ဒိးတ့ဒိးဖျီလီၤ. တဂၤဒုးအိၣ်ဒံးဒၣ်လၢထံဂၤကီၢ်ဂၤလီၤ. နကဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ဒူၣ်ဖိထၢဖိသ့ၣ်တဖၣ် ကိၣ်ဆူၣ်ချ့တၢ်ဘၣ်လီၤဘၣ်စးခဲလၢာ် ကမၤအသးအီၣ်မၤစၢၤဘၣ်န့ၣ်တက့ၢ်. ယွၤပကစၢ်သးဘိ, တၢ်ဘျုးဒိၣ်မး လၢပခရံာ်တၢ်အိၣ်ဖှိၣ်တဖုအံၤ ပမံတမ့ၢ်တၢ်နီတမံၤဘၣ်ဆၣ် ကစၢ်ယွၤမ့ၢ်တၢ်ခဲလၢာ်အဃိ ကစၢ်ဧၢ, ဒ်နအိၣ်လၢပပူၤ ဒီးပမၤနတၢ်မၤဒီးပအိၣ်လၢနပူၤ, ဒီးယွၤအလၤကပီၤကအိၣ်ဖျါထီၣ်အဂီၢ် ကစၢ်ဧၢ, နကဆိၣ်ဂ့ၤဘၣ်ပှၤမၤသကိးတၢ်ကိးဂၤဒဲးဒီး တကးဒံးဘၣ်ကစၢ်ဧၢ, ပသးခုဒိၣ်မးလၢတၢ်အဆံးဖိ, ကစၢ်ယွၤဧၢ, ပကမ့ၢ်ပှၤလၢအမၤအဂ့ၤကတၢၢ်, ဒီးကစၢ်ယွၤဧၢ, ပသ့ၣ်ညါဘၣ်ကီၢ်, ဒ်ဟူးဂဲၤဒ်ကီၢ်တန့ၢ်ဘၣ်အဆၢကတီၢ်ခဲအံၤန့ၣ်, ပအိၣ်ဒီးလံာ်စီဆှံကၠိလၢအဝဲဒၣ်ကဟဲအိၣ်ထီၣ်ဒၣ် တခီလၢကစၢ်သးဘိယွၤဧၢ, နကဆိၣ်ဂ့ၤဘၣ်ကၠိခိၣ်ကၠိနၢ်ဒီးကၠိဖိသ့ၣ်တဖၣ်စ့ၢ်ကီး ကမၤလိဘၣ်တၢ်ဂ့ၤဘၣ်ဘၣ်, ဒီးတကးဒံးဘၣ်ယွၤပကစၢ်ဧၢ, ဆိၣ်ဂ့ၤဘၣ်ကီၢ်ခိၣ်ကီၢ်နၢ် ကွ့ဆၢခိၣ်နၢ်ဒီးကရူၢ်ခိၣ်နၢ်သ့ၣ်တဖၣ် ကိးဂၤဒဲးဆၢကျၢအသးဒ်တန့ၢ်ဘၣ်, ဘၣ်ဆၣ်ဘါထုကဖၣ်လၢကစၢ်နကဘိၣ်ဘံဆိၣ်ဂ့ၤဘၣ်ပှၤကလုာ်ပှၤကညီ, ဒီးပဝဲကစၢ်ဖိမုၣ်ဖိခွါလၢစူၢ်က့ၤနာ်က့ၤတၢ်အိၣ်လၢအိၣ်လၢကစၢ်မဲာ်ညါကိးဒံနီၢ်ဂၤဒဲးန့ၣ်တက့ၢ်. ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးပဒီပုၢ်ဝဲၢ်လၢစိာ်တၢ်သးခုကစီၣ်ဒ်မ့ၢ်ပတံၤဒဲသ့ၣ်တဖၣ်ဒူၣ်ဖိထၢဖိ, အဝဲသ့ၣ်ဒ်ကစၢ်သးဘိလဲၤလၢ ပပှၤကလုာ်လၢတစူၢ်တနာ်တၢ်သ့ၣ်တဖၣ်အကျါဒီး ဟ့ၣ်ခီဟ့ၣ်နီၤနကဆိၣ်ဂ့ၤဝဲသ့ၣ်တၢ်စံးတၢ်ကတိၤ, တကးဒံးဘၣ်ကစၢ်ဧၢ, တၢ်မၢလီၤဒ်ခ့ပလဲၤတတုၤက့ၤတသ့ဘၣ်, ဘၣ်ဆၣ်ပအိၣ်ဒီးဒူၣ်ဖိထၢဖိလၢအဘူးကတၢၢ်ဒီးပှၤလၢတထံၣ်သ့ၣ်ညါက့ၤနၤသ့ၣ်တဖၣ်အံၤ ကနၢ်ဟူကစၢ်ကလုၢ်ကထါခီဖျိလၢပဝဲသ့ၣ်တဖၣ် ကစၢ်ယွၤသူပှၤဃုအဝဲသ့ၣ်ကဒိးန့ၢ်တၢ်ဆီတလဲ နီၢ်နီၢ်မၤစၢၤဘၣ်န့ၣ်တက့ၢ်. ပအိၣ်ဒီးဖိလံၤလၢကလဲၤဖံးလဲၤမၤလၢထံဂၤကီၢ်ဂၤကိးဂၤဒဲး နကဆိၣ်ဂ့ၤအီၤ အိၣ်ဒီးတၢ်ဆိၣ်ကျဲ, ဒီးတနီၤကစၢ်သးဘိယွၤဒူၣ်ဖိထၢဖိသ့ၣ်တဖၣ်လၢကလဲၤအိၣ်သကိးန့ၣ် နကဆိၣ်ဂ့ၤအဝဲသ့ၣ်တဖၣ် အိၣ်ဒီးတၢ်ဆိၣ်ဂ့ၤကျဲစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဘၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်အမဲာ်ညါ, တနံၤအံၤကွၢ်ဒီးတၢ်သးကညီၤဆူနၤလၢလီၢ်ကျဲသနၢၣ်ဒၣ်ဝဲ ပတသ့ၣ်ညါဘၣ်, တၢ်လိၣ်ဒီးကစၢ်ဖိမုၣ်ဖိခွါတဂၤတဂၤဒ်လဲၣ် ပတသ့ၣ်ညါဘၣ်ဆၣ်, ကစၢ်ဧၢ, နကဆိၣ်ဂ့ၤဘၣ်ဒူၣ်ဖိထၢဖိကိးဒူၣ်ဒဲး လၢတနံၤအံၤကွၢ်ဒီးတၢ်သးကညီၤဆူနၤ, တနီၤအိၣ်လၢတၢ်ဖံးတၢ်မၤအလီၢ်, တနီၤအိၣ်လၢတၢ်လဲၤတၢ်က့ၤတၢ်ကယၢၢ် နကဆိၣ်ဂ့ၤဝဲသ့ၣ်တဖၣ်, ဆိၣ်ဂ့ၤပဒီပုၢ်ဝဲၢ်လၢအိၣ်ဒီး appointment သ့ၣ်တဖၣ် တနံၤအံၤကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဘါထုကဖၣ်လီၤဆီဒၣ်တၢ်, တနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ် လၢကဘၣ်ကတဲာ်ကတီၤသုကျဲတၢ်လၢတၢ်တံာ်တာ်ဖျီခဲမုၢ်ဆ့ၣ်ဂီၤကိးဂၤဒဲးစ့ၢ်ကီး နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, တၢ်ဘျုးဒိၣ်မးလီၤ. ပတမ့ၢ်ပှၤလၢအလၢအပှဲၤဘၣ်ဆၣ် ကစၢ်ဧၢ, နဒုးလၢဒုးပှဲၤပှၤဒီးဒုးမၤပှၤနတၢ်ဖံးတၢ်မၤ, ဒီးတမ့ၢ်ပဝဲသ့ၣ်တဖၣ်ပသ့ဘၣ် ပှၤသ့န့ၣ် ပှၤအိၣ်ပီဘၣ်ဆၣ် ကစၢ်ဧၢ, ပမ့ၢ်ပှၤသ့ၣ်တဖၣ်လၢကစၢ်ယွၤသူပှၤအဃိန့ၣ် ပကမၤကစၢ်ယွၤတၢ်မၤလၢတၢ်သးကဆှီ, ဒီးပသုတပာ်ထီၣ်ထီဘၣ်ပသးတဂ့ၤ, ဒီးတၢ်လၢ်ဖိလၢကစၢ်ယွၤဟ့ၣ်ပှၤဂၤမျိုးဂၤမျိုးအံၤန့ၣ် ပကပာ်ဖှိၣ်မၤသကိးလၢ ဘီမုၢ်တၢ်သးခုကစီၣ်ကဒိၣ်ထီၣ်လဲၢ်ထီၣ်ဆူၣ်ထီၣ်ကိးထီၣ်ဒီးအဒိၣ်ကတၢၢ်, ကစၢ်ဧၢ, ပကမ့ၢ်ပှၤသ့ၣ်တဖၣ်လၢမုၢ်တနံၤ ဒုးသးခုဘၣ်က့ၤပကစၢ်လၢအတ့လီၤပှၤတဂၤကသ့အီၤမၤစၢၤဘၣ်န့ၣ်တက့ၢ်. အးလီၤတၢ်ခဲလၢာ်ဆူနၤလီၤ. တမ့ၢ်ပဂ့ၢ်အဃိပဃ့ထီၣ်တၢ်ဘၣ်. တနံၤညါအံၤ ကစၢ်ဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲး လၢကွၢ်ဒီးတၢ်သးကညီၤဆူကစၢ်လၢတၢ်သးတဖျၢၣ်ဃီအံၤ မၤပှဲၤက့ၤဝဲသ့ၣ်တဖၣ်အတၢ်လိၣ်, ဒီးကစၢ်ဧၢ, ပဝဲဒ်ပမၤပှဲၤလီၤပတၢ်လိၣ်မ့ၢ်တသ့ဘၣ်ဆၣ် ကစၢ်အိၣ်ဒီးတၢ်အၢၣ်လီၤလၢသုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိ ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤ ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်လၢယွၤအလၤကပီၤအဂီၢ်, ခီဖျိလၢခရံာ်ကစၢ်သးဘိယ့ၣ်ၡူးအမံၤလီၤ. တၢ်အဲၣ်ပၢ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢအချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်ဆါနံၤတက့ၢ်. ပျၢ်လၢ်ပကမၣ် ဒ်ပျၢ်အံၤပှၤကမၣ်အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံၣ်ထီၣ်ကွံာ်လၢ်ပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ် ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်လီၤ. အၤမ့ၣ်. စူၢ်နာ်ပသးခုချ့ထီၣ်မဲာ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၣ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢအိၣ်ဒီးခရံာ်, တနံၤညါအံၤခီဖျိလၢပအးလီၤပသးလၢအစုပူၤဒီးအိၣ်လၢအပူၤအဃိန့ၣ်, အတၢ်မၤနၢၤဟီၣ်ခိၣ်အံၤအသိး ပကမၤနၢၤတၢ်ခီဖျိအီၤ, ဒီးအဝဲစ့ၢ်ကီးကအိၣ်လၢပပူၤ, လၢပကမ့ၢ်ဖိသ့ၣ်တဖၣ်လၢလဲၤတၢ်လၢယွၤအလၤကပီၤခဲလၢာ်, ယွၤတၢ်စိတၢ်ကမီၤကပၢၤက့ၤဒူၣ်ဖိထၢဖိလၢတနံၤညါအံၤ, စးထီၣ်မုၢ်နံၤဒီးကစၢ်ယွၤကိးဂၤဒဲး, တနီၤလၢဟါခီတၢ်ဘူၣ်တၢ်ဘါ, ဒီးအးလီၤတၢ်ဆၢကတီၢ် လၢကစၢ်ယွၤကပၢပၢၤဝဲသ့ၣ်တဖၣ်တၢ်အိၣ်မူဆူညါ, တၢ်ယွၤတၢ်ဆိၣ်ဂ့ၤကလီၤဘၣ်လၢထံကီၢ်တဘ့ၣ် ပှၤကလုာ်ပှၤကညီ, အဒိၣ်ကတၢၢ် တနံၤအံၤကစၢ်ဖိမုၣ်ခွါလၢဘၣ်ဆူးဘၣ်ဆါသ့ၣ်တဖၣ် ကစၢ်ကမၤဘျါက့ၤအီၤ, ဃုာ်ဒီးတနံၤအံၤကစၢ်ဖိမုၣ်ခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤဒီးဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ်ကိးဒ်နီၢ်ဂၤဒဲး, တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်အဲၣ်ဆၢဂ့ၤဆၢဝါလိာ်ပသးလၢ Merry Christmas. Merry Christmas to you. Merry Christmas to you. Merry Christmas to you all. Merry Christmas to you. May God bless you always. May God bless you always. May God bless you forever. May God bless you always. Merry Christmas to you all. တၢ်ဘျုး.